လၢအဂ့ၤ အိၣ်ဆူၣ်အိၣ်ချ့ကိးနီၢ်ဂၤဒဲး, ကွဲမုာ်ဘၣ်နသုကိးနီၢ်ဂၤဒဲးလၢတၢ်မၤလိသကိး ယွၤကလုၢ်ယွၤကထါန့ၣ်လီၤ. တနံၤညါအံၤန့ၣ် ပကကွၢ်ဃီၤတၢ်ဂ့ၢ်လၢအမ့ၢ်ဝဲဒၣ်ဖိကစၢ် လၢအအိၣ်ဝဲလၢပပှၤမုၢ်နံၤဖိတၢ်စူၢ်တၢ်နာ် 28 ထံၣ်အကျါ ကဲဝဲဒၣ်နီၣ်ဂံၢ် 4. ယတၢ်နီၤလီၤခီလီၤတခါအံၤန့ၣ် ကမ့ၢ်ဝဲဒၣ်တၢ်အစံးဆၢ, ဒီးယနာ်သပှၢ်ကတၢၢ်လၢသုကဒိးန့ၢ်ဘၣ် တၢ်ကစီၣ်လၢသုလိၣ်ဘၣ်သ့ၣ်တဖၣ်န့ၣ်လီၤ. ပှၤအါဒံအါဂၤသ့ၣ်ညါဝဲဒၣ်ကစၢ်ယ့ၣ်ၡူးခရံာ် ဒီးသူဝဲဒၣ်အမံၤန့ၣ်လီၤ. တနီၤနီၤဒုးသ့ၣ်ညါဝဲဒၣ်အီၤဒီးသူဝဲဒၣ်အမံၤ, တနီၤနီၤဒုးတသ့ၣ်ညါဝဲအဂ့ၢ်ဘၣ် ဒီးသူဝဲဒၣ်အမံၤန့ၣ်လီၤ. ဒီးပှၤအါဂၤပိာ်ဝဲဒၣ်ကစၢ်ယ့ၣ်ၡူးခရံာ်အခံန့ၣ်လီၤ. တနီၤနီၤဒုးပာ်လီၤအသူၣ်အသးလၢလၢဆ့ဆ့, တနီၤနီၤဒုးတလၢာ်ဘၣ်. လံာ်စီဆှံတဲအဂ့ၢ်ဒ်လဲၣ်ဃီလဲၣ်. ယနီၢ်ကစၢ်ဒၣ်ယၤယပိာ်အခံ, ဒီးတၢ်လၢယသ့ၣ်ညါသ့ၣ်တဖၣ်န့ၣ် ယကနီၤလီၤခီလီၤခဲခဲအံၤ, ဒီးတကတီၢ်ဃီန့ၣ် ယဃုမၤလိအါထီၣ်အဂ့ၢ်အကျိၤကွ့ၢ်ကွ့ၢ်န့ၣ်လီၤ. မ့ၢ်ပနၢ်ပၢၢ်အန့ဆၢၣ်ခဲလၢာ်ကသ့စ့ၢ်ကီးဧါ. ဒီးအမ့ၢ်ဝဲဒၣ်ယွၤနီၢ်နီၢ်, ဒီးအမ့ၢ်ဝဲဒၣ်ပှၤကညီနီၢ်နီၢ်လၢကျဲဒ်လဲၣ်ဃီလဲၣ်. တချုးလၢပကွၢ်ဃီၤတၢ်သ့ၣ်တဖၣ်အံၤဘၣ်အခါန့ၣ်န့ၣ် ပကဃ့ဘါထုကဖၣ်တၢ်လၢယွၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးဘၣ်နၤဒိၣ်မးအဂ့ၢ်ဒ်လဲၣ် နပာ်မူပှၤလၢန့ၣ်အမဲာ်ညါ, နဟ့ၣ်ပှၤတၢ်ဆၢကတီၢ်ဒ်သိးဒီးပကသ့ဒီးမၤလိသကိး နဂ့ၢ်နကျိၤအဃိန့ၣ်လီၤ. ဆိပျၢ်လီၤပတၢ်ကမၣ်လၢအအိၣ်ဒီးပှၤသ့ၣ်တဖၣ်န့ၣ်တက့ၢ်. ပအးလီၤပသူၣ်ပသးလၢနစုပူၤလီၤ. တကတီၢ်ဃီပဃ့လၢနသးစီဆှံကပၢဆှၢပှၤ ဒုးနၢ်ပၢၢ်ပှၤလၢတၢ်လၢပမၤလိသ့ၣ်တဖၣ်, ဒီးတကးဒံးဘၣ်ဒ်သိးဒီးပကသ့ဆိကမိၣ်စ့လၢပတၢ်မူးကသ့အဂီၢ်စ့ၢ်ကီးန့ၣ်တက့ၢ်. ပအးလီၤတၢ်ဆၢကတီၢ်ဝဲအံၤလၢနစုပူၤလီၤအိၣ်ဒီးပှၤ, ပဃ့တၢ်ခီဖျိနဖိခွါယ့ၣ်ၡူးခရံာ်အမံၤန့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ယအဲၣ်ဒိးဖးယဲပပှၤမုၢ်နံၤဖိ တၢ်စူၢ်တၢ်နာ် နီၣ်ဂံၢ် 4. ဖိကစၢ်လၢအအိၣ်ဝဲလီၤထွံလီၤယိာ်တဂၤန့ၣ် လိၣ်ထီၣ်အသးလၢကစၢ်ယ့ၣ်ၡူးခရံာ်န့ၣ်လီၤ. ခီဖျိအီၤန့ၣ် တၢ်ဘၣ်တ့လီၤဝဲခဲလၢာ်, ယွၤအသကဲးပဝးန့ၣ်အိၣ်ဖျါဝဲလီၤ. တၢ်အုၣ်က့ၤခီၣ်က့ၤလၢပှၤကညီအဂီၢ် ကဲထီၣ်ဝဲန့ၣ်လီၤ. ဒီးဟီၣ်ခိၣ်တၢ်ကဘၣ်တၢ်စံၣ်ညီၣ်ဝဲန့ၣ်လီၤ. ယ့ၣ်ၡူးခရံာ်န့ၣ် မ့ၢ်ဝဲယွၤလီၤစိၤလီၤထီဒီး ကဲထီၣ်ဝဲပှၤကညီနီၢ်နီၢ်န့ၣ်လီၤ. အဒၢထီၣ်ဝဲလၢသးစီဆှံအပူၤဒီး အိၣ်ဖျဲၣ်ဝဲလၢမုၣ်ကနီၤစီဆှံနီၢ်မၤရံန့ၣ်လီၤ. အိၣ်ဝဲအသးသမူဒီးအတၢ်ထံၣ်ဘၣ်တၢ်လ့ပစီဒ်သိးပှၤကညီတဂၤအသိးန့ၣ်လီၤ. ဘၣ်ဆၣ်ပာ်ဖျါဝဲအတၢ်တီတၢ်လိၤလၢယွၤအတၢ်အဲၣ်န့ၣ်လီၤ. မ့ၢ်လၢအတၢ်မၤလီၤလးအဃိ ပာ်ဖျါထီၣ်ဝဲယွၤအစိအကမီၤ, ဒီးယွၤအၢၣ်လီၤဝဲလၢအမ့ၢ်ပှၤလၢအကအုၣ်က့ၤခီၣ်က့ၤတၢ်တဂၤန့ၣ်လီၤ. အတူၢ်ခီၣ်သံအသးလၢထူၣ်စုညါအဖီခိၣ်ဖဲဒၣ်အသး, ဒ်သိးကခီၣ်ဘၣ်ဝဲတၢ်ဒဲးဘးအဘူးအလဲလၢပဂီၢ်န့ၣ်လီၤ. ဒီးအဂဲၤဆၢထၢၣ်ကဒါက့ၤဝဲလၢတၢ်သံအလီၢ်, ဒီးက့ၤထီၣ်ဝဲဆူမူခိၣ်အတၢ်လုၢ်ဟံၣ်ဒ်သိးအကမၤအတၢ်မၤလၢပဂီၢ်န့ၣ်လီၤ. အကဟဲကဒါက့ၤတဘျီဒီး လၢအတၢ်လၤကပီၤဒ်သိးအကမၤပူၤဖျဲးဝဲအပှၤဂီၢ်မုၢ်ဒီး မၤဂ့ၤက့ၤဝဲတၢ်ခဲလၢာ်ဒ်သိးလၢညါခီန့ၣ်လီၤ. တၢ်ကတိၤသ့ၣ်တဖၣ်အံၤန့ၣ် ဘၣ်တၢ်ဟံးအီၤဝဲဒၣ်လၢလံာ်စီဆှံအဆၢသ့ၣ်တဖၣ်အံၤအပူၤန့ၣ်လီၤ. တနံၤညါအံၤန့ၣ် ပကကွၢ်ဃီၤတၢ်ဂ့ၢ်မိၢ်ပှၢ်လွံၢ်ခါ. နီၣ်ဂံၢ် 1 န့ၣ် ယွၤအတၢ်လိၣ်ထီၣ်အသးဆူပှၤကညီအက့ၢ်အဂီၤ, တၢ်ကတိၤစိအိၣ်ဝဲအသိးဒီး တၢ်လၢထီၣ်ပှဲၤထီၣ်ဝဲ. တၢ်ဂ့ၢ်မိၢ်ပှၢ်ခံန့ၣ် ကစၢ်ယ့ၣ်ၡူးခရံာ်အန့ဆၢၣ်အိၣ်ဝဲခံကလုာ်. တၢ်ဂ့ၢ်မိၢ်ပှၢ်သၢန့ၣ် တၢ်ထုးဖှိၣ်ဝဲအန့ဆၢၣ်ခံခါ. တၢ်ဂ့ၢ်မိၢ်ပှၢ်လွံၢ်န့ၣ် ကစၢ်ယ့ၣ်ၡူးခရံာ်အလီၢ်အလၤတဖၣ်. တၢ်ဂ့ၢ်မိၢ်ပှၢ် 1, ယွၤအတၢ်လိၣ်ထီၣ်အသးဆူပှၤကညီအက့ၢ်အဂီၤ, တၢ်ကတိၤစိအိၣ်ဝဲအသိးဒီးတၢ်လၢထီၣ်ပှဲၤထီၣ်ဝဲ. ယအဲၣ်ဒိးဖးဆိယဲလံာ်စီဆှံတဆၢ, ပကထံၣ်န့ၢ်အီၤဖဲယိၤဟၣ်ခိၣ် 3 အဆၢဖိ 16. အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ဖဲဖဲအံၤန့ၣ် ပထံၣ်ဘၣ်ဝဲဒၣ်လၢယွၤအဲၣ်ပှၤဟီၣ်ခိၣ်ဖိ, တုၤဒၣ်လၢအဟ့ၣ်လီၤအဖိခွါ, အဟ့ၣ်လီၤအဖိခွါန့ၣ် တဟ့ၣ်လၢပှၤဂ့ၤအစုပူၤဘၣ်, လၢပှၤအၢပှၤသီအစုပူၤ, လၢပှၤတၢ်ဒဲးဘးအစုပူၤ, ဒ်သိးဒီးကဟံးန့ၢ်ဝဲဒၣ် ပှၤတၢ်ဒဲးဘးအလီၢ် ကတူၢ်သံသး, စံးတၢ်န့ၣ် အဟ့ၣ်လီၤဝဲဒၣ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်, ဖဲဖဲအံၤန့ၣ် ကစၢ်ယ့ၣ်ၡူးခရံာ်ဟံးဝဲဒၣ်ပှၤကညီအက့ၢ်အဂီၤန့ၣ်လီၤ. ဒ်သိးဒီးပကအိၣ်ဒီးတၢ်မုၢ်လၢ်ဖဲပစူၢ်က့ၤနာ်က့ၤအီၤအခါန့ၣ်လီၤ. ခီဖျိလၢတၢ်ဒဲးဘးအဃိ, ပမ့ၢ်ကွၢ်ဃီၤဖဲ 1 မိၤၡ့ 2 ဒီး 3 န့ၣ်, တလၢတပှဲၤလၢၤဘၣ်, တုၤဃီၤဝဲဒၣ်လၢတၢ်ဒဲးဘးအဖီလာ်အဃိန့ၣ်ဒီး တမူဝဲဒၣ်လီၤထူလီၤယိာ်လၢၤဘၣ်. လၢတၢ်န့ၣ်အဃိန့ၣ်ဒီး, ယွၤန့ၣ် ဒ်သိးဒီးပဝဲဒၣ်နၤယၤသ့ၣ်တဖၣ် ကက့ၤဒိးန့ၢ်ဘၣ်ကဒါက့ၤ တၢ်ခွဲးတၢ်ယာ်တခါအံၤအဂီၢ်န့ၣ် ဟ့ၣ်လီၤဝဲဒၣ်အဖိခွါ ကသံဝဲဒၣ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်လီၤ. ဒီးတၢ်လၢအလီၤသူၣ်ပိၢ်သးဝးအဒိၣ်ဟီဒ်န့ၣ်, တချုးလၢယွၤတ့လီၤပှၤကညီဘၣ်အခါန့ၣ်န့ၣ်, ကစၢ်ယ့ၣ်ၡူးခရံာ်အၢၣ်လီၤအသးလၢကတူၢ်သံသးလၢပှၤကညီအဂီၢ်န့ၣ်လီၤ. ပမ့ၢ်ကွၢ်ဃီၤဖဲ 1 ပ့းတရူးခိၣ် 1 အဆၢဖိ 19 ဒီး 20 န့ၣ် ပကထံၣ်န့ၢ်အီၤဖဲဖဲန့ၣ်လီၤ. ဒီးလၢတၢ်ဂ့ၢ်မိၢ်ပှၢ်တခါအံၤအဖီလာ်န့ၣ် ပအိၣ်စ့ၢ်ကီးဒီးတၢ်ဂ့ၢ်ယဲၢ်ခါလီၤ. တၢန့ၣ် တၢ်မၤဖျါထီၣ်ဝဲတၢ်အုၣ်က့ၤခီၣ်က့ၤအဂ့ၢ်အကျိၤ, တုၤလီၤလၢတၢ်ဒဲးဘးနုာ်လီၤဝဲအဆၢကတီၢ်န့ၣ် ကစၢ်ယွၤမၤန့ၢ်ဝဲတၢ်လုၢ်တၢ်ပာ်လၢဆၣ်ဖိကီၢ်ဖိတဖၣ် ဒ်သိးကပာ်ဖျါထီၣ်ဝဲပှၤအုၣ်က့ၤခီၣ်က့ၤတၢ်တဂၤအတၢ်ဖံးတၢ်မၤန့ၣ်လီၤ. ပမ့ၢ်ကွၢ်ဃီၤဖဲ 1 မိၤၡ့ 4 အဆၢဖိ 4 န့ၣ် တၢ်ပနီၣ်အဝဲအံၤန့ၣ် ကမၤဖျါထီၣ်လီၤဆီဝဲ ဖိကစၢ်အတၢ်မၤဟါမၢ်ကွံာ်တၢ်ဒဲးဘးန့ၣ်လီၤ. တၢ်လုၢ်တၢ်ပာ်တၢ်ဖံးတၢ်မၤတခါအံၤ ဒ်သိးဒီးပဝဲဒၣ်နၤယၤသ့ၣ်တဖၣ် ကဘၣ်တၢ်ပျၢ်ကွံာ်တၢ်ဒဲးဘးအဂီၢ်န့ၣ် တၢ်သွံၣ်န့ၣ်ဘၣ်တၢ်ရၤလီၤဝဲဒၣ်န့ၣ်လီၤ. ပမ့ၢ်ကွၢ်ဃီၤဖဲဧ့ၤဘြံၤခိၣ် 9 ဆၢဖိ 22 န့ၣ် တၢ်သွံၣ်လူလီၤအသးတအိၣ်ဘၣ်ဒီး တၢ်ပျၢ်ကွံာ်တအိၣ်ဘၣ်လီၤ. တၢ်ရၤလီၤတၢ်သွံၣ်တခါအံၤန့ၣ် ဆၣ်ဖိကီၢ်ဖိအသွံၣ်မ့ၢ်နီၤ ပျၢ်ကွံာ်ပတၢ်ဒဲးဘးတသ့ဘၣ်. ခီဖျိလၢပမၤအဃိန့ၣ်ဒီး ပပာ်ဖျါထီၣ်ပတၢ်နာ်န့ၣ်လီၤ. ခီဖျိလၢပပာ်ဖျါထီၣ်ပတၢ်နာ်အဃိန့ၣ်ဒီး ယွၤန့ၣ်တူၢ်လိာ်ပှၤန့ၣ်လီၤ. တၢ်ဒဲးဘးအန့ဆၢၣ်န့ၣ် အၢသီဝဲဒၣ်ဒိၣ်မး, ပထံၣ်ဘၣ်ဝဲဒၣ်ပှၤလုၢ်တၢ်ဒိၣ်ဘၣ်မၤတၢ်န့ၣ်လီၤ. ခီဖျိလၢပှၤလုၢ်တၢ်ဒိၣ် မၤတၢ်ဝဲဒၣ်လၢပှၤလၢအဟဲဆူအအိၣ်အဃိန့ၣ်ဒီး ပတၢ်အၢၣ်လီၤဒီးယွၤ, ပတၢ်ရ့လိာ်သးဒီးယွၤတခါအံၤန့ၣ် က့ၤစဲဘူးလိာ်သးဝဲဒၣ်န့ၣ်လီၤ. နီၣ်ဂံၢ်ခံ, တၢ်တဲဆိဝဲလၢပှၤအုၣ်က့ၤခီၣ်က့ၤတၢ်တဂၤအဂ့ၢ်, 1 မိၤၡ့ 22 ဆၢဖိ 18 န့ၣ်, ကယဲၢ်ပှၤကညီလၢဟီၣ်ခိၣ်ချၢကဘၣ်တၢ်ဆိၣ်ဂ့ၤလၢနချံနသၣ်အပူၤလီၤ. ဖဲအံၤန့ၣ် ကစၢ်ယွၤအၢၣ်လီၤအသးလၢပှၤအုၣ်က့ၤခီၣ်က့ၤတဂၤ, မ့ၡံယၤ, ပှၤတဖှူလီၤအခိၣ်ဒီးသိတဂၤန့ၣ် ကဟဲလီၤစၢၤဝဲလၢစီၤအၤဘြၤဟၣ်အစၢၤအသွဲၣ်အချံအသၣ်န့ၣ်လီၤ. စးထီၣ်လၢတၢ်ဒဲးဘးအဝဲန့ၣ်လီၤ လၢဟီၣ်ခိၣ်ချၢန့ၣ် ယွၤမၤလီၤတံၢ်ဝဲဒၣ် ဟ့ၣ်လီၤဝဲဒၣ်တၢ်ကစီၣ်လၢအဂ့ၤ, အခီပညီန့ၣ် ပှၤအုၣ်က့ၤခီၣ်က့ၤတၢ်တဂၤကဟဲလၢပှၤကညီသ့ၣ်တဖၣ်အဂီၢ်န့ၣ်လီၤ. ယွၤအၢၣ်လီၤတ့ၢ်တၢ်, တၢ်အၢၣ်လီၤအီလီၤအဆိကတၢၢ်တခါအံၤန့ၣ် ပထံၣ်န့ၢ်အီၤလၢ 1 မိၤၡ့ 3 ဆၢဖိ 15 အပူၤန့ၣ်လီၤ. သၢခါတခါ, ပသ့ၣ်ညါဘၣ်ပှၤအုၣ်က့ၤခီၣ်က့ၤပှၤတဂၤန့ၣ်လံ. ဖဲမးသဲခိၣ် 1 ဆၢဖိ 1 န့ၣ် စီၤမးသဲပာ်ဖျါထီၣ်ဝဲဒၣ်ကစၢ်ယ့ၣ်ၡူးခရံာ်အစၢၤအသွဲၣ် ဟဲလီၤဝဲဒၣ်လၢစီၤအၤဘြၤဟၣ်အချံအသၣ်, ဒ်သိးဒီးလံာ်စီဆှံအဆၢလၢပဖးတ့ၢ်ဖဲမုၢ်ကၢအသိးန့ၣ်, စီၤအၤဘြၤဟၣ်အချံအသၣ်အပူၤန့ၣ် တၢ်အုၣ်က့ၤခီၣ်က့ၤတၢ်တဂၤကဟဲအိၣ်လီၤဝဲဒၣ်, ဒီးစီၤပီလူးစံးဝဲဒၣ်ဒ်လဲၣ်ဃီလဲၣ်န့ၣ် တၢ်အၢၣ်လီၤအီလီၤ အိၣ်ဝဲလၢတၢ်စံးပာ်တဖၣ်န့ၣ် မ့ၢ်တၢ်စံးပာ်စီၤအၤဘြၤဟၣ်ဒီးအချံအသၣ်ဒီး လၢထီၣ်ပှဲၤထီၣ်ဝဲလၢကစၢ်ယ့ၣ်ၡူးခရံာ်အပူၤန့ၣ်လီၤ. ပမ့ၢ်ကွၢ်ဃီၤဖဲကလၤတံခိၣ် 3 ဆၢဖိ 16 န့ၣ် ပကထံၣ်န့ၢ်အီၤဖဲန့ၣ်လီၤ. ဒီးလၢမးသဲခိၣ် 21 ဆၢဖိ 9 န့ၣ် စံးဝဲဒၣ်လၢ အမ့ၢ်ဝဲဒၣ်စီၤဒၤဝံးအဖိခွါ ကဟဲလီၤဝဲဒၣ်လၢစီၤဒၤဝံးအစၢၤအသွဲၣ်, ဒီးလၢပမ့ၢ်ကွၢ်လၢလူၤကၣ်ခိၣ် 3 ဆၢဖိ 38 န့ၣ် စီၤလူၤကၣ်ဆှၢကဒါက့ၤပှၤကစၢ်ယ့ၣ်ၡူးခရံာ်ဟဲလီၤဝဲဒၣ်လၢစီၤအၤဒၣ်အချံအသၣ်န့ၣ်လီၤ. နီၣ်ဂံၢ်လွံၢ်, တၢ်ဆၢကတီၢ်လၢအဘၣ်ဃးဒီးတၢ်ဖံးတၢ်မၤဒီးဘၣ်တူၢ်သံအသးအခါ, တၢ်ဂ့ၢ်တခါအံၤအီၤဒ်န့ၣ် စီၤဒၤနံးယ့လးကွဲးဆိပာ်စၢၤဝဲဒၣ်တချုးလၢအနံၣ် 500 အဆၢကတီၢ်န့ၣ်လီၤ. ပမ့ၢ်ကွၢ်ဖဲအံၤန့ၣ် စီၤဒၤနံးယ့လးတဲတၢ်ဂ့ၢ်ဘၣ်ဃးဒီးအနွံ 70 န့ၣ်လီၤ. အနွံ 70 န့ၣ် အအိၣ်ဝဲဒၣ်အသီ 490, ဒီးလံာ်စီဆှံအတၢ်ဒုးနၢ်ပၢၢ်ပှၤအီၤဒ်န့ၣ် တသီန့ၣ်ဒိလီၤဝဲဒၣ်တနံၣ်အဃိန့ၣ်ဒီး, စးထီၣ်လၢ BC 538 ဒီး 537 န့ၣ် စီၤဒၤနံးယ့လးတဲဆိပာ်စၢၤဝဲဒၣ်တၢ်ဂ့ၢ်တခါအံၤ, ဒီးအစးထီၣ်ကဲထီၣ်သးအီၤဒ်န့ၣ် ဖဲပှၤအံၣ်စရ့လးဖိသ့ၣ်တဖၣ်ဟးက့ၤဒီးတ့ထီၣ်က့ၤဝဲဒၣ်ဝ့ၢ်ယရူၤၡလ့ၣ်န့ၣ်လီၤ. စးထီၣ်ဝဲ BC 457 န့ၣ်, ဒီးတုၤဃီၤဝဲဒၣ်လၢ AD 34 န့ၣ်လီၤ. အလီၢ်ခံကတၢၢ်တနွံန့ၣ် အခီပညီန့ၣ် 69 နွံ, ဒီးအလီၢ်ခံကတၢၢ်တနွံ, ဒီးလၢနွံဖးဖီတနွံ လၢအမ့ၢ်ဝဲဒၣ် AD 31 န့ၣ် ကစၢ်ယ့ၣ်ၡူးခရံာ်ထီၣ်ဝဲဒၣ်လၢထူၣ်စုညါအလိၤန့ၣ်လီၤ. ဒီးမၤလၢထီၣ်ပှဲၤထီၣ်ဝဲဒၣ်ဝံအတၢ်ကတိၤသ့ၣ်တဖၣ်န့ၣ်လီၤ. 1 ကရံၣ်သူးခိၣ် 5 ဆၢဖိ 7 န့ၣ် စီၤပီလူးတဲဝဲဒၣ်လၢ ကစၢ်ယ့ၣ်ၡူးခရံာ်လၢအမ့ၢ်ဝဲဒၣ်ဘူၣ်လဲၤကပၤအသိ, ဒီးဖဲကစၢ်ယ့ၣ်ၡူးခရံာ်ထီၣ်လၢထူၣ်စုညါအလိၤအခါန့ၣ် ပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်မၤဝဲဒၣ်ဘူၣ်လဲၤကပၤန့ၣ်လီၤ. ဒီးတၢ်တခါန့ၣ် က့ၤဆှၢကဒါက့ၤဝဲဒၣ်ပှၤအံၣ်စရ့လးဖိ လၢကနီၣ်ထီၣ်ဝဲဒၣ်လၢ ယွၤထုးထီၣ်အဝဲသ့ၣ်လၢကုၢ်အလီၢ်, ဖဲဖဲန့ၣ်အခါန့ၣ် အဝဲသ့ၣ်ဘၣ်မၤသံဝဲဒၣ်သိဖိဒီးဖှူတၢ်သွံၣ်လၢပဲတြီအခိၣ်န့ၣ်လီၤ. ဒီးသိဖိတဒုအံၤန့ၣ် ဒိလီၤဝဲဒၣ်လၢကစၢ်ယ့ၣ်ၡူးခရံာ်န့ၣ်လီၤ. ဒီးဖဲအဆၢကတီၢ်ဖဲအဝဲသ့ၣ်မၤဝဲဒၣ်ဘူၣ်အခါအံၤန့ၣ် ကစၢ်ယ့ၣ်ၡူးခရံာ်ထီၣ်ဝဲဒၣ်လၢထူၣ်စုညါအလိၤန့ၣ်လီၤ. ပမ့ၢ်ကွၢ်လၢတၢ်ဆၢကတီၢ်န့ၣ် လီၤတံၢ်လီၤဆဲး လီၤလးဝဲဒိၣ်မး, ဒီးအမ့ၢ်ဝဲဒၣ်တၢ်အုၣ်သးအဒိၣ်ကတၢၢ်တခါလၢတၢ်စံၣ်စိၤတဲစိၤအပူၤ, ဖဲကစၢ်ယ့ၣ်ၡူးခရံာ်ထီၣ်လၢထူၣ်စုညါအလိၤအခါန့ၣ်လီၤ. နီၣ်ဂံၢ်ယဲၢ်, ပှၤအုၣ်က့ၤခီၣ်က့ၤတၢ်တဂၤအတၢ်ဂဲၤဆၢထၢၣ်မူထီၣ်ကဒါက့ၤ, လံာ်စီဆှံကတိၤပာ်စၢၤဝဲပှၤအုၣ်က့ၤခီၣ်က့ၤတဂၤ အဘၣ်တူၢ်သံဝဲအသးဒီးအတၢ်ဂဲၤဆၢထၢၣ်မူထီၣ်ကဒါက့ၤဝဲအဂ့ၢ်ခံခါလၢာ်န့ၣ်လီၤ. ပမ့ၢ်ကွၢ်ဃီၤဖဲမၤတၢ်ခိၣ် 2 ဆၢဖိ 31 န့ၣ် ကတိၤတၢ်လၢခရံာ်အတၢ်ဂဲၤဆၢထၢၣ်က့ၤအဂ့ၢ်, လၢတၢ်တပာ်လီၤတဲာ်ဘၣ်အသးလၢပျုၤပူၤဘၣ်, ဒီးလၢအညၣ်တထံၣ်ဘၣ်တၢ်အုၣ်တၢ်ကျၢ်ဘၣ်လီၤ. စံးထီၣ်ပတြၢၤ 16 အဆၢဖိ 10 နာ်က့ စံးဝဲဒၣ်ဒ်န့ၣ်လီၤ. ဖဲအံၤန့ၣ် အဂဲၤဆၢထၢၣ်မူကဒါက့ၤဝဲလၢအနီၢ်ကစၢ်န့ၣ် ပာ်ဖျါထီၣ်ဝဲလၢအမ့ၢ်ယွၤတဂၤနီၢ်နီၢ်န့ၣ်လီၤ. ပမ့ၢ်ကွၢ်လၢကစၢ်ယ့ၣ်ၡူးခရံာ်အတၢ်အိၣ်မူအပူၤန့ၣ် ဒုးဂဲၤဆၢထၢၣ်သမူထီၣ်က့ၤတၢ်သံ, ပှၤလၢအသံ, ဒီးအနီၢ်ကစၢ်ဒၣ်ဝဲန့ၣ် ဂဲၤဆၢထၢၣ်သမူထီၣ်က့ၤဝဲဒၣ်န့ၣ်လီၤ. ပမ့ၢ်ကွၢ်ဃီၤဖဲယိၤဟၣ်ခိၣ် 11 အဆၢဖိ 25 ဒီး 26 န့ၣ်, ယ့ၣ်ၡူးစံးဘၣ်အီၤ, ယဲဒၣ်အံၤယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်ဝဲလီၤ. ဒီးကယဲၢ်ပှၤလၢအမူဝဲ, ဒ ဒီးစူၢ်က့ၤနာ်က့ၤယၤတဂၤလၢ်လၢ်န့ၣ် တသံဘၣ်ဝဲနီတခီၣ်ဘၣ်. တၢ်ဂ့ၢ်မိၢ်ပှၢ်ခံခါတခါ, ကစၢ်ယ့ၣ်ၡူးခရံာ်အန့ဆၢၣ်အိၣ်ဝဲခံကလဲာ်. စီၤယိၤဟၣ်အတၢ်စံးဝဲလၢ ဒီးတၢ်ကလုၢ်န့ၣ်ကဲထီၣ်လၢတၢ်ညၣ်, ဒီးလၢပှဲၤဒီးတၢ်ဘျုးတၢ်ဖှိၣ်ဒီးတၢ်မ့ၢ်တၢ်တီဒီးအိၣ်ဝဲဆိးဝဲလၢပကျါ, ယိၤဟၣ်ခိၣ်1 အဆၢဖိ 14. ပသ့ၣ်ညါလၢယွၤဟံးန့ၢ်ဝဲဒၣ်ပှၤကညီအန့ဆၢၣ်. တခါအံၤန့ၣ် ပမ့ၢ်ကွၢ်ဃီၤဖဲ1တံၤမသ့းခိၣ်3 အဆၢဖိ 16 န့ၣ်, မ့ၢ်ဝဲတၢ်ခူသူၣ်အဒိၣ်အယိာ်လၢယွၤအိၣ်ဖျါထီၣ်လၢတၢ်ဖံးတၢ်ညၣ်အပူၤ, အကဲဝဲဒၣ်တၢ်ခူသူၣ်ဖးဒိၣ်တခါစ့ၢ်. ဒီးလၢ 5မိၤၡ့ 29 အဆၢဖိ 29 န့ၣ်, တၢ်အိၣ်ခူသူၣ်တဖၣ်န့ၣ် အိၣ်ဒီးယွၤပကစၢ်လီၤ. မ့မ့ၢ်တၢ်လၢတၢ်လီၣ်ဖျါအီၤတဖၣ်န့ၣ် အိၣ်ဒီးပှၤဒီး ပဖိပလံၤလီၤစိၤလီၤထီ, ဒ်သိးပကတိၢ်န့ၢ်တၢ်သိၣ်တၢ်သီအံၤ အတၢ်ကတိၤခဲလၢာ်လီၤ. ဒ်သိးဒီးပကသ့ၣ်ညါယွၤအဂ့ၢ်အကျိၤလီၤတံၢ်လီၤဆဲးအဂီၢ်န့ၣ် ကအိၣ်ဝဲဒၣ်လၢယွၤအစုပူၤလီၤ. တခါအံၤန့ၣ် တၢ်လၢပသ့ၣ်ညါ ယွၤအတၢ်သိၣ်တၢ်သီ ဒီးတၢ်လၢပဘၣ်လူၤမၤပိာ်ထွဲသ့ၣ်တဖၣ်အံၤန့ၣ် ယွၤဟ့ၣ်လီၤပှၤ ဒ်သိးဒီးပကလူၤမၤပိာ်ထွဲအဂီၢ်န့ၣ်လီၤ. ဒီးလၢတၢ်ဂ့ၢ်မိၢ်ပှၢ်တခါအံၤဖးလၢ်န့ၣ် ပကကွၢ်ဃီၤဝဲဒၣ်တၢ်ကတိၤခံပတီၢ်, တၢပတီၢ်န့ၣ် လၢအမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်ယွၤနီၢ်နီၢ်, ဒီးခံန့ၣ် လၢကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်ပှၤကညီနီၢ်နီၢ်န့ၣ်လီၤ. ကစၢ်ယ့ၣ်ၡူးခရံာ်န့ၣ်မ့ၢ်ဝဲယွၤနီၢ်နီၢ်တဂၤလီၤ. တၢ်အုၣ်သးလၢယ့ၣ်ၡူးခရံာ်န့ၣ်မ့ၢ်ဝဲယွၤတဂၤစ့ၢ်ကီးအိၣ်ဝဲဒ်လဲၣ်. အနီၢ်ကစၢ်ဒၣ်ဝဲထံၣ်လီၤအသးဒ်လဲၣ်. ပှၤကညီတဖၣ်န့ၣ် မ့ၢ်နၢ်ပၢၢ်ဝဲလၢအမ့ၢ်ဝဲယွၤတဂၤန့ၣ်ဧါ. ပကကွၢ်ဃီၤတၢ်ဂ့ၢ်သ့ၣ်တဖၣ်အံၤန့ၣ်လီၤ. ဒီးလၢတၢ်ဂ့ၢ်တခါအံၤအဖးလၢ်န့ၣ် ပကကွၢ်ဃီၤတၢ်ဂ့ၢ်ဃိးထံၣ်. တၢ, အအိၣ်ဝဲဒီးယွၤအသူးသ့ၣ်. တၢ်မၤလိလၢအပူၤကွံာ်ဒီး ပတဲတ့ၢ်လံ, ပၢ်ကစၢ် လၢအအိၣ်ဝဲဒၣ်ဒီး ပၢ်ကစၢ်အသူးသ့ၣ်ဒီးအသုးက့ပှၤသ့ၣ်တဖၣ်, ကစၢ်ခရံာ်အိၣ်ဝဲဒီးယွၤအသူးသ့ၣ်န့ၣ်လီၤ. အိၣ်ဝဲဒီးအစိဒိၣ်တုၤအကမီၤဒိၣ်ထီန့ၣ်လီၤ. စံးဝဲဒၣ်, ပမ့ၢ်ကွၢ်ဃီၤဖဲမးသဲ 28 အဆၢဖိ 18 န့ၣ်, ပၢ်ကစၢ်ဟ့ၣ်လီၤလံအီၤလၢကယဲၢ်တၢ်စိတၢ်ကမီၤလၢမူခိၣ်ဒီးဟီၣ်ခိၣ်ချၢခဲလၢာ်လီၤ. ဒီးယိၤဟၣ်ခိၣ်17 အဆၢဖိ 2 နာ်က့ တဲဝဲဒၣ်စ့ၢ် ဖဲဖဲအံၤ ပကကွၢ်ဃီၤကစၢ်ယ့ၣ်ၡူးခရံာ်အသူးသ့ၣ် လၢအမ့ၢ်ဝဲဒၣ်ယွၤအသူးသ့ၣ်, မးသဲခိၣ် 28 အဆၢဖိ 18, အိၣ်ဒီးအစိကမီၤ, ကလီးစဲခိၣ် 2 အဆၢဖိ 3, သ့ၣ်ညါတၢ်ခဲလၢာ်, မးသဲခိၣ် 28 အဆၢဖိ 20, အိၣ်ဝဲဒၣ်လၢတၢ်လီၢ်ကိးလီၢ်ဒဲး, ဒီးဧ့ၤဘြံၤခိၣ်13 အဆၢဖိ 8, အတဆီတလဲအသးဘၣ်, ဒီးလၢယိၤဟၣ်ခိၣ်5 အဆၢဖိ 27 န့ၣ် ပှၤတတ့လီၤအီၤနီတဂၤဘၣ်, အိၣ်ထီၣ်ထါလၢအနီၢ်ကစၢ်ဒၣ်ဝဲလီၤ. မၢ်ကူးခိၣ်1 အဆၢဖိ 24, စီဆှံဝဲ, 1ယိၤဟၣ်ခိၣ်3 အဆၢဖိ 16, အအဲၣ်ပှၤ, ပှဲၤဒီးတၢ်အဲၣ်တၢ်ကွံ, ယၡါယၤခိၣ်9 အဆၢဖိ 6, အမူဝဲဒၣ်လီၤထူလီၤယိာ်လီၤ. တၢ်ကတိၤခံခါတခါ, အအိၣ်ဒီးယွၤအစိကမီၤဒီးအလီၢ်အလၤ လီၤဆီဒၣ်တၢ်, ကစၢ်ယွၤအတၢ်ဖံးတၢ်မၤတဖၣ်န့ၣ် ပာ်ဖျါထီၣ်ဝဲ ကစၢ်ယ့ၣ်ၡူးအပူၤန့ၣ်လီၤ. တၢ်ပာ်ဖျါထီၣ်အီၤ ဒ်အမ့ၢ်ဝဲတၢ်တ့လီၤတၢ်အကစၢ်, ပမ့ၢ်ကွၢ်ဃီၤဝဲယိၤဟၣ်ခိၣ်1 အဆၢဖိ 3, ဒီးကလီးစဲခိၣ်1 အဆၢဖိ 17, ဒီးအမ့ၢ်ဝဲတၢ်ခဲလၢာ်အိၣ်ဝဲဆိးဝဲလၢအီၤလီၤ. ကလီးစဲခိၣ်1 အဆၢဖိ 17, ဒီးဧ့ၤဘြံၤခိၣ်1 အဆၢဖိ 3 အမၤမူထီၣ်က့ၤဝဲပှၤသံတဖၣ်လၢအကလုၢ်န့ၣ်လီၤ. ပမ့ၢ်ကွၢ်ဃီၤဝဲယိၤဟၣ်ခိၣ်5 အဆၢဖိ 28 ဒီး 29, ဒီးတကတီၢ်ဃီန့ၣ် အကစံၣ်ညီၣ်ဝဲဒၣ်ဟီၣ်ခိၣ်န့ၣ်လီၤ. ပမ့ၢ်ကွၢ်ဃီၤဝဲမးသဲခိၣ်25 အဆၢဖိ 31 ဒီး 32, ဒီးတကတီၢ်ဃီန့ၣ် အပျၢ်ပတၢ်ကမၣ်သ့န့ၣ်လီၤ. မးသဲခိၣ်9 အဆၢဖိ 6, ပှၤကညီန့ၣ် ပျၢ်ပှၤအဂၤတၢ်ကမၣ်တသ့ဘၣ်. ဘၣ်ဆၣ်သနာ်က့န့ၣ် ကစၢ်ယ့ၣ်ၡူးခရံာ် ပျၢ်ပှၤအဂၤတၢ်ကမၣ်သ့ဝဲဒၣ်န့ၣ်လီၤ. နီၣ်ဂံၢ်သၢ အမံၤတဖၣ်လၢအအိၣ်ဝဲဒီးယွၤအသူးသ့ၣ်, အမံၤတဖၣ်ပာ်ဖျါထီၣ်ဝဲလၢအအိၣ်ဒီးယွၤအသူးသ့ၣ်န့ၣ်လီၤ. အမံၤအ့မၤနူၤအ့လးန့ၣ် အခီပညီမ့ၢ်ဝဲ ယွၤအိၣ်ဒီးပှၤ, ဖဲမးသဲခိၣ်1 အဆၢဖိ 23 န့ၣ်, ပှၤစူၢ်တၢ်နာ်တၢ်ဖိမ့ၢ်ဂ့ၤ, တၢ်နာ်တဖၣ်မ့ၢ်ဂ့ၤ ကိးအီၤလၢယွၤအဖိခွါန့ၣ်လီၤ. မၢ်ကူးခိၣ်1 အဆၢဖိ 1, မးသဲခိၣ်8 အဆၢဖိ 29, ဒီးပမ့ၢ်ကွၢ်ဃီၤလၢမးသဲခိၣ်3 အဆၢဖိ 3 န့ၣ်, ဖဲအံၤန့ၣ် မးသဲသူဝဲတၢ်ကတိၤလၢအအိၣ်ဖျါဝဲ ဖဲယၡါယၤ40 အဆၢဖိ 3, ဒီးတဲဝဲဒၣ်ဒ်လဲၣ်ဃီလဲၣ်န့ၣ် ကတဲာ်ကတီၤယွၤအကျဲန့ၣ်တက့ၢ်. စံးတၢ်န့ၣ် ကစၢ်ယ့ၣ်ၡူးခရံာ်န့ၣ်မ့ၢ်ဝဲဒၣ်ယွၤန့ၣ်လီၤ. လွံၢ်ခါတခါ, တၢ်တူၢ်လိာ်ဝဲလၢအအိၣ်ဒီးယွၤအသူးသ့ၣ်, ပမ့ၢ်ကွၢ်ဃီၤဝဲယိၤဟၣ်ခိၣ်1 အဆၢဖိ 1 ဒီးအဆၢဖိ 14 န့ၣ်, ဒီးတၢ်ကလုၢ်န့ၣ်ကဲထီၣ်လၢတၢ်ညၣ်, စီၤယိၤဟၣ်တဲဝဲဒၣ်ဒ်န့ၣ်လီၤ. စီၤသိမးစံးဝဲဒၣ်ဒ်လဲၣ်ဃီလဲၣ်န့ၣ် ပမ့ၢ်ကွၢ်ဃီၤဖဲယိၤဟၣ်ခိၣ်20 အဆၢဖိ 28 န့ၣ်, ယကစၢ်ဒီးယယွၤ ဒီးရိမ့ၤခိၣ်9 အဆၢဖိ 8 န့ၣ် စီၤပီလူးစံးဝဲဒၣ်ဒ်လဲၣ်ဃီလဲၣ်န့ၣ်, တၢ်ခဲလၢာ်အဖီခိၣ် ယွၤလၢအဘၣ်ဆိၣ်ဂ့ၤအစိၤစိၤအဃၣ်ဃၣ်တဂၤ, ဒီးလၢဧ့ၤဘြံၤခိၣ်1 အဆၢဖိ 8 မ့ၢ်ဂ့ၤ, အဆၢဖိ 10 မ့ၢ်ဂ့ၤ စံးဝဲဒၣ်ဒ်လဲၣ်ဃီလဲၣ်န့ၣ်, အမ့ၢ်ဝဲယွၤတဂၤလၢအတ့လီၤဟီၣ်ခိၣ်ဒီးတၢ်ခဲလၢာ်တဖၣ်န့ၣ်လီၤ. နီၣ်ဂံၢ်ယဲၢ်, အနီၢ်ကစၢ်ဒၣ်ဝဲအုၣ်လီၤအသး, ဝံသ့ၣ်တဖၣ်တဲဝဲဒၣ်လၢအမ့ၢ်ဝဲဒၣ်ယွၤ ပှၤတၢ်မၢဖိသ့ၣ်တဖၣ်အုၣ်အသးလၢအမ့ၢ်ဝဲဒၣ်ယွၤ, အနီၢ်ကစၢ်ဒၣ်ဝဲအီၤမ့ၢ် စံးဝဲဒၣ်ဒ်လဲၣ်ဃီလဲၣ်, ကစၢ်ယ့ၣ်ၡူးထိၣ်သတြီၤလီၤအသးဒ်အမ့ၢ်ဝဲဒၣ်ဒ်သိးသိးဒီးယွၤန့ၣ်လီၤ. ပမ့ၢ်ကွၢ်ဃီၤဖဲယိၤဟၣ်ခိၣ်8 အဆၢဖိ 58 န့ၣ်, အပာ်ဖျါထီၣ်ဝဲအသးဒ်အမ့ၢ်ဝဲယၤ လၢအမ့ၢ်ဝဲဒၣ်ယွၤမ့ၢ်နီၤ, ဒီးလၢပမ့ၢ်ကွၢ်ဃီၤဖဲယိၤဟၣ်ခိၣ် 20 ဆၢဖိ 17 န့ၣ်, ဖဲဖဲအံၤန့ၣ် အကိးဝဲကစၢ်ယွၤလၢယပၢ်, တမ့ၢ်လၢပပၢ်န့ၣ်ဘၣ်. ဒီးလၢယိၤဟၣ်ခိၣ် 10 ဆၢဖိ 30 န့ၣ်, ယဲဒၣ်ဒီးယပၢ်န့ၣ် မ့ၢ်တၢ်တမံၤဃီလီၤ. ဒီးတၢ်အံၤန့ၣ် မ့ၢ်တၢ်ပာ်ဖျါဝဲလၢအနီၢ်ကစၢ်န့ၣ် အိၣ်ဝဲဒီးအပၢ်ယွၤအသုးသ့ၣ်ခဲလၢာ်န့ၣ်လီၤ. နီၣ်ဂံၢ် 6, တၢ်တူၢ်လိာ်ဝဲလၢအအိၣ်ဒီးကစၢ်ယွၤအသုးသ့ၣ်ဒ်သိးသိးန့ၣ်လီၤ. အအိၣ်ဝဲဒီးကစၢ်ယွၤအသုးသ့ၣ်ဒ်သိးသိးန့ၣ် အိၣ်ဖျါဝဲလၢတၢ်ဒုးဘျၢပှၤဒီးထံ, ပမ့ၢ်ကွၢ်ဃီၤဖဲမးသဲခိၣ် 28 အဆၢဖိ 19 န့ၣ်, ဖဲပှၤဒုးဘျၢပှၤလၢအပိာ်ကစၢ်ယ့ၣ်ၡူးခရံာ်အခံအခါန့ၣ် ပှၤသူဝဲဒၣ်လၢ ပၢ်ကစၢ်အမံၤ, ဖိခွါကစၢ်အမံၤ, ဒီးသးစီဆှံအမံၤန့ၣ်လီၤ. ဒီးပှၤသးမၢဖိသ့ၣ်တဖၣ်စ့ၢ်ကီး သူဝဲဒၣ်ကစၢ်ယ့ၣ်ၡူးခရံာ်အမံၤ ဖဲအဆိၣ်ဂ့ၤဝဲဒၣ်ပှၤသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်ဃီၤဖဲ 2 ကရံၣ်သူးခိၣ် 13 ဆၢဖိ 4 န့ၣ်, ဒီးလၢပမ့ၢ်ကွၢ်ကဒီးလၢယိၤဟၣ်ခိၣ် 14 ဆၢဖိ 16 န့ၣ် တချုးလၢကစၢ်ယ့ၣ်ၡူးခရံာ်က့ၤထီၣ်လၢမူခိၣ်ဘၣ်အခါန့ၣ်, အမၢလီၤတၢ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ်လီၤ. ဒီးအသူဝဲဒၣ်လၢအဘၣ်ဃးဝဲဒၣ်ဒီးပၢ်ကစၢ်, ဖိခွါကစၢ် ဒီးသးစီဆှံကစၢ်အတၢ်မၤသကိးတၢ်အဂ့ၢ်န့ၣ်လီၤ. စီၤပီလူးစ့ၢ်ကီးပာ်ဖျါထီၣ်ဝဲဒၣ်လၢ အမ့ၢ်ဝဲဒၣ်ယွၤ, ပမ့ၢ်ကွၢ်ဃီၤဖဲ 1 ကရံၣ်သူးခိၣ် 12 ဆၢဖိ 4 တုၤလၢ 6 န့ၣ်လီၤ. ဒီးလၢဧ့ၤဘြံၤခိၣ် 1 ဆၢဖိ 3 န့ၣ်, အကစၢ်မိၢ်ပှၢ်အက့ၢ်အဂီၤလီၤတံၢ်လီၤဆဲး, လၢအမ့ၢ်ဝဲဒၣ်ဖိခွါကစၢ်အဂ့ၢ်အကျိၤန့ၣ်လီၤ. ဒီးအနီၢ်ကစၢ်ဒၣ်ဝဲစံးဝဲဒၣ်ဒ်လဲၣ်ဃီလဲၣ်န့ၣ်, ပမ့ၢ်ကွၢ်ဃီၤဖဲယိၤဟၣ်ခိၣ် 14 ဆၢဖိ 9 န့ၣ်, ပှၤလၢအထံၣ်ယၤန့ၣ် မ့ၢ်အထံၣ်လံပၢ်န့ၣ်လီၤ. နီၣ်ဂံၢ် 7, ပှၤဘူၣ်ထီၣ်ဘါထီၣ်အီၤဒ်အမ့ၢ်ယွၤအသိးန့ၣ်လီၤ. ဖဲကစၢ်ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်ချၢအခါန့ၣ် မ့ၢ်ပှၤဘူၣ်ထီၣ်ဘါထီၣ်အီၤစ့ၢ်ကီးဧါ. ပှၤဘူၣ်ထီၣ်ဘါထီၣ်အီၤန့ၣ်လီၤ. ပမ့ၢ်ကွၢ်ဃီၤဖဲမးသဲခိၣ် 28 ဆၢဖိ 17, လူၤကၣ်ခိၣ် 14 ဆၢဖိ 33 န့ၣ် ပကထံၣ်န့ၢ်ဖဲဖဲန့ၣ်လီၤ. ဒီးလၢဧ့ၤဘြံၤခိၣ် 1 ဆၢဖိ 6 န့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, ကစၢ်ယွၤအကလူးတဖၣ်ဘါထီၣ်အီၤလီၤ. ပမ့ၢ်ကွၢ်ကဒီးဖဲဖံလံးပံးခိၣ် 2 ဆၢဖိ 10 ဒီး 11 န့ၣ်, ကချံးလီၤအခီၣ်လၢယ့ၣ်ၡူးအမံၤ, ဒီးကယဲၢ်ပှၤအပျ့ၤကအၢၣ်လီၤအီလီၤလၢယ့ၣ်ၡူးခရံာ်မ့ၢ်ကစၢ်လီၤ. ဒီး 2 တံၤမသ့းခိၣ် 4 ဆၢဖိ 18 န့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, မ်အဘၣ်တၢ်လၤကပီၤအစိၤစိၤဃၣ်န့ၣ်တက့ၢ်. တၢ်သ့ၣ်တဖၣ်အံၤန့ၣ် အတဲဝဲဒၣ်ကစၢ်ယ့ၣ်ၡူးခရံာ်အဂ့ၢ်ခဲလၢာ်လီၤ. ပှၤကဘါထီၣ်အီၤ, ပှၤဘါတ့အီၤ, တၢ်ကတိၤသ့ၣ်တဖၣ်အံၤ ပထံၣ်န့ၢ်အီၤလၢလံာ်စီဆှံအပူၤန့ၣ်လီၤ. ဒီးနီၣ်ဂံၢ် 8 လၢလီၢ်ခံကတၢၢ်န့ၣ်, တၢ်လိၣ်အိၣ်ဝဲလၢအန့ဆၢၣ်သးအလုၢ်အလၢ်ကအိၣ်ဒီးယွၤအသုးသ့ၣ်. ကစၢ်ခရံာ်မၤဘၣ်လိာ်က့ၤတၢ်လၢပှၤကညီဒီးကစၢ်ယွၤအဘၢၣ်စၢၤန့ၣ်လီၤ. ပှၤကညီတဖၣ်လိၣ်ဘၣ်ဝဲလၢတၢ်ကမၤဖျါထီၣ်ကစၢ်ယွၤအသက့ၤပှၤဂ့ၤဂ့ၤဘၣ်ဘၣ် ဒ်သိးကရ့လိာ်အသးဒီးကစၢ်ယွၤတံၢ်တံၢ်နီၢ်နီၢ်ကသ့ဝဲဒၣ်န့ၣ်လီၤ. ပမ့ၢ်ကွၢ်ဃီၤဖဲ ယိၤဟၣ်ခိၣ် 1 ဆၢဖိ 14 န့ၣ်, ကစၢ်ခရံာ်မၤလၢထီၣ်ပှဲၤထီၣ်ဝဲတၢ်အလိၣ်ဘၣ်တဖၣ်အံၤလၢအပာ်ဖျါထီၣ်ဝဲကစၢ်ယွၤအလၤကပီၤန့ၣ်လီၤ. အဟံးန့ၢ်ဝဲဒၣ်ပှၤကညီအက့ၢ်အဂီၤ, ပာ်ဖျါထီၣ်ဝဲဒၣ်ယွၤအသက့ၤပှၤ ဒီးယွၤအလၤကပီၤသ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိန့ၣ်, ယိၤဟၣ်ခိၣ် 1 ဆၢဖိ 18 ဒီး ယိၤဟၣ်ခိၣ် 17 ဆၢဖိ 6 န့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, ပှၤတထံၣ်ဘၣ်ယွၤနီတခီၣ်နီတဂၤဘၣ်. အဖိခွါတဂၤဃီအိၣ်လၢပၢ်အသးနါပှၢ်န့ၣ်လီၤ. လီၣ်ဖျါထီၣ်လံအီၤလံ. ဒီးပမ့ၢ်ကွၢ်ကဒီးလၢယိၤဟၣ်ခိၣ် 14 ဆၢဖိ 9 န့ၣ် ပတဲတ့ၢ်လံ, ပှၤလၢအထံၣ်ဘၣ်ယၤန့ၣ် မ့ၢ်အထံၣ်လံပၢ်န့ၣ်လီၤ. ဒီးခီဖျိလၢအသန့ၤသးလၢယွၤအဃိန့ၣ်ဒီး အအိၣ်ဒီးအစိကမီၤ, ဒီးဒ်သိးဒီးအပၢ်ကစၢ်အိၣ်ဒီးအစိကမီၤမၤတၢ်သ့အသိးန့ၣ်, အဝဲဒၣ်မၤတၢ်လၢခီဖျိလၢအပၢ်ကစၢ်န့ၣ်လီၤ. လၢအအိၣ်ဝဲဒီးယွၤအစိကမီၤန့ၣ် ပာ်ဖျါထီၣ်ဝဲအတၢ်အဲၣ်ဒ်အမ့ၢ်ဝဲပှၤအုၣ်က့ၤခီၣ်က့ၤတၢ်တဂၤအသိး, လၢပၢ်ကစၢ်ဆှၢလီၤအီၤ ဒ်သိးကမၤဘျါက့ၤဝဲတၢ်, ပာ်က့ၤတၢ်လၢအလီၢ်ဒီး ပျၢ်ကွံာ်တၢ်ကမၣ်ဒီးတၢ်ဒဲးဘးန့ၣ်လီၤ. ပမ့ၢ်ကွၢ်ဃီၤဝဲလူၤကၣ်ခိၣ် 6 ဆၢဖိ 19 မ့ၢ်ဂ့ၤ, ယိၤဟၣ်ခိၣ် 2 ဆၢဖိ 11 မ့ၢ်ဂ့ၤ, ပကထံၣ်န့ၢ်အီၤတၢ်ဂ့ၢ်သ့ၣ်တဖၣ်န့ၣ်လီၤ. ဘၣ်ဆၣ်အတမၤဝဲတၢ်လီၤလးနီတမံၤ, ဒ်သိးအတတူၢ်ဘၣ်ဝဲတၢ်နးတၢ်ဖှီၣ်ဒ်ပှၤအဂၤတဖၣ်ကဘၣ်တူၢ်ဝဲအသိးန့ၣ်ဘၣ်. ပသ့ၣ်ညါလံ, အကဲဝဲဒၣ်ယွၤအဖိခွါ ဟံးန့ၢ်ဝဲဒၣ်ပှၤကညီအက့ၢ်အဂီၤ, အသူဝဲဒၣ်ယွၤအစိကမီၤသ့ၣ်တဖၣ်န့ၣ်လီၤ. တခါအံၤန့ၣ်, ဒ်သိးဒီးအတတူၢ်ဘၣ်တၢ်နးတၢ်ဖှီၣ်ဘၣ်အဂီၢ်န့ၣ်, အတသူဝဲဒၣ်ယွၤအစိကမီၤဘၣ်. အခီပညီန့ၣ်, တူၢ်တၢ်ဒ်သိးဒီးပဝဲဒၣ်နၤယၤသ့ၣ်တဖၣ်, တူၢ်တၢ်ဒ်သိးဒီးပှၤကညီအသိးန့ၣ်လီၤ. နီၣ်ဂံၢ် 2, ကစၢ်ခရံာ်ယ့ၣ်ၡူးန့ၣ် မ့ၢ်ဝဲပှၤကညီနီၢ်နီၢ်စ့ၢ်ကီးလီၤ. လံာ်စီဆှံအုၣ်အသးလၢကစၢ်ခရံာ်န့ၣ် အိၣ်ဝဲဒီးယွၤအသုးသ့ၣ်တကးဒံးဘၣ်, အိၣ်ဝဲဒီးပှၤကညီအသုးသ့ၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဃီၤဖဲ 1 ယိၤဟၣ်ခိၣ် 4 အဆၢဖိ 2 ဒီး 3 န့ၣ်, ကယဲၢ်သးလၢအအၢၣ်လီၤအီၤလၢယ့ၣ်ၡူးခရံာ်ဟဲလၢတၢ်ဖံးတၢ်ညၣ်အပူၤန့ၣ်, မ့ၢ်အဘၣ်ဃးဒီးယွၤလီၤ. ဒီးကယဲၢ်သးလၢအတအၢၣ်လီၤအီလီၤဘၣ်ယ့ၣ်ၡူးန့ၣ်, မ့ၢ်တဘၣ်ဃးဘၣ်ဒီးယွၤဘၣ်. ဖဲအံၤန့ၣ် ပကကွၢ်ဝဲဒၣ် ခရံာ်အတၢ်အိၣ်ဖျဲၣ်ထီၣ်ဒ်ပှၤကညီတဂၤအသိး, အတၢ်ဒိၣ်ထီၣ်ထီထီၣ်, သးအလုၢ်အလၢ် ဒီးအနီၢ်ကစၢ်အုၣ်အသးန့ၣ်, ပာ်ဖျါထီၣ်ဝဲလၢအမ့ၢ်ဒ်သိးပှၤကညီတဂၤအသိးန့ၣ်လီၤ. လၢတၢ်ဂ့ၢ်တခါအံၤအဖီလာ်န့ၣ် ပကကွၢ်ဃီၤဝဲဒၣ်တၢ်ဂ့ၢ်နွံခါ. တၢန့ၣ် အတၢ်အိၣ်ဖျဲၣ်ထီၣ်ဒ်ပှၤကညီတဂၤအသိး. ပမ့ၢ်ကွၢ်ဃီၤဖဲဖံလံးပံးခိၣ် 2 အဆၢဖိ 7 ဒီး 8 န့ၣ်, လိၣ်ထီၣ်အသးလၢပှၤကညီ, ဒီးဘၣ်တၢ်ထံၣ်န့ၢ်အီၤလၢအက့ၢ်အဂီၤဒ်ပှၤကညီအသိးန့ၣ်လီၤ. ယိၤဟၣ်ခိၣ် 1 အဆၢဖိ 14 န့ၣ်, ဒီးတၢ်ကလုၢ်န့ၣ်ကဲထီၣ်လၢတၢ်ညၣ်, ဒီးလၢပှဲၤဒီးတၢ်ဘျုးတၢ်ဖှိၣ်ဒီးတၢ်မ့ၢ်တၢ်တီ ဒီးအိၣ်ဝဲဆိးဝဲလၢပကျါ. ပမ့ၢ်ကွၢ်ဃီၤလံာ်စီဆှံအဆၢသ့ၣ်တဖၣ်အံၤန့ၣ် ပာ်ဖျါထီၣ်ဝဲဒၣ် ယွၤအဖိခွါဟံးန့ၢ်ဝဲဒၣ်ပှၤကညီအက့ၢ်အဂီၤန့ၣ်လီၤ. မးသဲခိၣ် 1 အဆၢဖိ 20 တုၤလၢ 23 န့ၣ်, အအိၣ်ဖျဲၣ်ထီၣ်ဝဲလၢပိာ်မုၣ်ဒ်ဖိသၣ်အဂၤတဖၣ်သနာ်က့, အတၢ်အိၣ်ဖျဲၣ်န့ၣ် အိၣ်ဝဲဒီးတၢ်လီၤတိၢ်လီၤဆီ တၢ်လီၤလးန့ၣ်လီၤ. ဒီးပသ့ၣ်ညါလီၤ အမိၢ်မ့ၢ်နီၢ်မၤရံ, နီၢ်မၤရံမ့ၢ်ဝဲပှၤမုၣ်ကနီၤ, ဒီးဒၢထီၣ်ဝဲလၢသးစီဆှံအပူၤန့ၣ်လီၤ. လူၤကၣ်ခိၣ် 1 အဆၢဖိ 31 တုၤလၢ 37 မ့ၢ်ဂ့ၤ တၢ်ဂ့ၢ်သ့ၣ်တဖၣ်အံၤန့ၣ် ပကထံၣ်န့ၢ်အီၤဖဲဖဲန့ၣ်လီၤ. နီၣ်ဂံၢ်ခံ, ဒိၣ်ထီၣ်ပှဲၤထီၣ်ဝဲဒ်ပှၤကညီတဂၤအသိး, ကစၢ်ယ့ၣ်ၡူးအတၢ်ဒိၣ်ထီၣ်ထီထီၣ်အဂ့ၢ်န့ၣ် ဘၣ်လူၤထွဲဝဲဒီး ပှၤကညီအတၢ်ဒိၣ်ထီၣ်ထီထီၣ်အဂ့ၢ်အကျိၤတၢ်သိၣ်တၢ်သီန့ၣ်လီၤ. ပမ့ၢ်ကွၢ်ဃီၤဖဲလူၤကၣ်ခိၣ် 2 အဆၢဖိ 40 ဒီး 52 န့ၣ်, ဒီးဖိသၣ်ဒိၣ်ထီၣ်ဝဲ, ဒီးအသးဆူၣ်ထီၣ်, ဒီးလၢပှဲၤဝဲဒီးတၢ်ကူၣ်ဘၣ်ကူၣ်သ့. ဖဲကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်အခါန့ၣ်, အမိၢ်ပၢ်လဲၤဃီၤဝဲဆူတြၢ်လုၢ်ဟံၣ် ဒ်ညီနုၢ်ပှၤယူဒၤဖိသ့ၣ်တဖၣ်မၤဝဲဒၣ်အသိးန့ၣ် ဟ့ၣ်ဝဲဒၣ်တိၢ်မၤဘူၣ်ဒီးလုၢ်ထီၣ်တၢ်န့ၣ်လီၤ. အသးပှဲၤထီၣ် 12 နံၣ်နာ်က့ လဲၤထီၣ်ကဒါဝဲလၢတြၢ်လုၢ်ဟံၣ်န့ၣ်လီၤ. အဝဲအိၣ်လၢဖိသၣ်ပိာ်ခွါအသးသမူအတီၢ်ပူၤန့ၣ် ပာ်အသးလၢအမိၢ်အပၢ်ဖီလာ်န့ၣ်လီၤ. ပမ့ၢ်ကွၢ်ဃီၤဖဲလူၤကၣ်ခိၣ် 2 အဆၢဖိ 51 န့ၣ် ပကထံၣ်န့ၢ်အီၤဖဲဖဲန့ၣ်စ့ၢ်ကီးလီၤ. နီၣ်ဂံၢ်သၢ, ပှၤကိးအီၤလၢပှၤကညီတဂၤ. ဘျၢထံသရၣ်စီၤယိၤဟၣ်မ့ၢ်ဂ့ၤ, စီၤပ့းတရူးမ့ၢ်ဂ့ၤ, ကိးအီၤလၢပှၤတဂၤန့ၣ်လီၤ. ပမ့ၢ်ကွၢ်ဃီၤဖဲယိၤဟၣ်ခိၣ် 1 အဆၢဖိ 30, ဒီးမၤတၢ်ခိၣ် 2 အဆၢဖိ 22 န့ၣ်, ဒီးလၢ 1 တံၤမသ့းခိၣ် 2 အဆၢဖိ 5 ဒီး 6 န့ၣ် စီၤပီလူးစံးဝဲဒၣ်ဒ်လဲၣ်ဃီလဲၣ်န့ၣ် ပှၤအိၣ်ဝဲတဂၤ, အဝဲဒၣ်န့ၣ်မ့ၢ်ပှၤကညီယ့ၣ်ၡူးခရံာ်တဂၤ. နီၣ်ဂံၢ်လွံၢ်, အပှၤကညီအသကဲးပဝး. ကစၢ်ယ့ၣ်ၡူးခရံာ်န့ၣ် အဟံးန့ၢ်ပှၤကညီအက့ၢ်အဂီၤအဃိန့ၣ်ဒီး လီၤဂာ်ဒ်သိးဒီးပှၤကညီ, ဒီးအိၣ်ဝဲဒၣ်လၢကလူးသ့ၣ်တဖၣ်အဖီလာ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် ဖဲယွၤတ့လီၤပှၤကညီအခါန့ၣ် ပှၤကညီန့ၣ်အိၣ်ဝဲဒၣ်လၢကလူးသ့ၣ်တဖၣ်အဖီလာ်တစဲးဖိ, ဒီးပမ့ၢ်ကွၢ်ဃီၤဖဲဧ့ၤဘြံၤခိၣ် 2 အဆၢဖိ 9 န့ၣ် ကစၢ်ယ့ၣ်ၡူးခရံာ်လၢကလူးတဖၣ်တစဲးစဲးန့ၣ်လီၤ. ခီဖျိလၢအဟံးန့ၢ်ပှၤကညီအက့ၢ်အဂီၤအဃိန့ၣ်ဒီး ကစၢ်ယ့ၣ်ၡူးခရံာ်န့ၣ် သးဝံၣ်တၢ်သ့, သးဝံၣ်ထံသ့, လီၤဘှံးသ့, ဒီးဘၣ်ယိၣ်ဘၣ်ဘှီတၢ်သ့ဝဲဒၣ်န့ၣ်လီၤ. ပမ့ၢ်ကွၢ်ဃီၤဖဲမးသဲခိၣ် 4 အဆၢဖိ 9, ယိၤဟၣ် 19 အဆၢဖိ 28, ယိၤဟၣ် 4 အဆၢဖိ 6, မးသဲ 26 အဆၢဖိ 21, မးသဲ 8 အဆၢဖိ 24 န့ၣ် ပကထံၣ်န့ၢ်အီၤဖဲဖဲန့ၣ်လီၤ. နီၣ်ဂံၢ်ယဲၢ်, အဘၣ်ထွဲလိာ်အသးဒီးပှၤကညီအသကဲးပဝး. လံာ်စီဆှံပာ်ဖျါဝဲလၢကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲစီၤအၤဒၣ်ခံဂၤတဂၤန့ၣ်လီၤ. ဘၣ်ဆၣ်သနာ်က့န့ၣ် အတလၢပှဲၤဒီးနီၢ်ခိအက့ၢ်အဂီၤဒ်သိးဒီးစီၤအၤဒၣ်ဘၣ်. အဟံးဝဲဒၣ်ပှၤကညီအက့ၢ်အဂီၤ, အဟံးဝဲဒၣ်ပှၤတၢ်ဒဲးဘးဖိအန့ဆၢၣ် ဘၣ်ဆၣ်သနာ်က့န့ၣ် အတမၤတၢ်ဒဲးဘးဘၣ်. ခီဖျိလၢအဟံးဝဲဒၣ်ပှၤကညီအက့ၢ်အဂီၤအဃိန့ၣ်ဒီး အဘၣ်တၢ်လ့ပစီဒ်သိးဒီးစီၤအၤဒၣ်လီၤ. တခါအံၤဒ်န့ၣ် အတမၤတၢ်ဒဲးဘးဘၣ်. အအိၣ်ဝဲဒၣ်ဒီး တၢ်ဃုထၢလၢကမၤတၢ်ဒဲးဘးလီၤ. ဘၣ်ဆၣ်သနာ်က့န့ၣ် ကစၢ်ယ့ၣ်ၡူးခရံာ်န့ၣ် တဃုထၢမၤတၢ်ဒဲးဘးဘၣ်. နီၣ်ဂံၢ်ဃု, ကစၢ်ယ့ၣ်ၡူးခရံာ်အပှၤကညီအသူးအသ့ၣ်လၢအတအိၣ်ဒီးတၢ်ဒဲးဘး ဒ်သိးဒီးပတဲတ့ၢ်ဖဲမုၢ်ကအသိးလီၤ. အိၣ်ဖျဲၣ်ထီၣ်ဒ်သိးဒီးပှၤကညီလီၤ. ဘၣ်ဆၣ်သနာ်က့န့ၣ် တမၤတၢ်ဒဲးဘးဘၣ်. ပမ့ၢ်ကွၢ်ဃီၤဖဲမးသဲခိၣ် 1 အဆၢဖိ 20 န့ၣ် တၢ်လၢအဒၢထီၣ်ဝဲလၢအပူၤန့ၣ် အိၣ်ထီၣ်ဝဲလၢသးစီဆှံလီၤ. ဒီးပမ့ၢ်ကွၢ်ဃီၤဖဲလူၤကၣ်ခိၣ် 1 အဆၢဖိ 35 န့ၣ် တချုးအအိၣ်ဖျဲၣ်ထီၣ်ဝဲအခါန့ၣ် တၢ်ကိးအီၤလၢတၢ်စီဆှံတဂၤ, ခီဖျိလၢအကဲဝဲဒၣ်ယွၤအဖိခွါအဃိန့ၣ်ဒီးစီဆှံဝဲဒၣ်. ဒီးတကတီၢ်ဃီန့ၣ် တုၤမ့ၢ်လၢအဟံးန့ၢ်ပှၤကညီအက့ၢ်အဂီၤန့ၣ်ဒီး အတမၤစ့ၢ်ကီးတၢ်ဒဲးဘးဘၣ်. နီၣ်ဂံၢ်နွံ, တၢ်ဂ့ၢ်အိၣ်လၢကစၢ်ယ့ၣ်ၡူးခရံာ် ကဘၣ်ဟံးန့ၢ်ပှၤကညီအသူးအသ့ၣ်ဒီးအသကဲးပဝးန့ၣ်လီၤ. လံာ်စီဆှံပာ်ဖျါထီၣ်ဝဲလၢတၢ်ဂ့ၢ်အါမံၤလၢကစၢ်ခရံာ် ကဘၣ်ဟံးန့ၢ်ပှၤကညီအသူးအသ့ၣ်အန့ဆၢၣ်ဒ်အံၤန့ၣ်လီၤ. ဧ့ၤဘြံၤခိၣ် 4 အဆၢဖိ 13 တုၤလၢ 16 န့ၣ် အဟံးဝဲဒၣ်ပှၤကညီအက့ၢ်အဂီၤ ဒ်သိးဒီးကကဲဝဲဒၣ် ပှၤလုၢ်တၢ်အဒိၣ်လၢပှၤကညီသ့ၣ်တဖၣ်အဂီၢ်, ကတဲတၢ်လၢပှၤကညီသ့ၣ်တဖၣ်အဂီၢ်, ကမၤတၢ်လၢယွၤဒီးပှၤကညီအဘၢၣ်စၢၤန့ၣ်လီၤ. ဖံလံးပံးခိၣ် 2 အဆၢဖိ 7 န့ၣ် အိၣ်ဖျဲၣ်ထီၣ်ဒ်သိးဒီးပှၤကညီ အိၣ်ဖျဲၣ်ထီၣ်လၢကျီၢ်အီၣ်ဆၣ်လီၢ် ဒ်သိးဒီးကသ့အုၣ်က့ၤခီၣ်က့ၤဝဲဒၣ်ပှၤလၢအအၢကတၢၢ်သ့ၣ်တဖၣ်အဂီၢ်န့ၣ်လီၤ. ဒီးရိမ့ၤခိၣ် 6 အဆၢဖိ 23 န့ၣ် ဟံးန့ၢ်ပှၤကညီအက့ၢ်အဂီၤ ဒ်သိးဒီးကသံဝဲဒၣ်လၢပှၤကညီသ့ၣ်တဖၣ်အခၢၣ်စး အခီပညီန့ၣ် ကစိာ်ထီၣ်ဝဲဒၣ်ပှၤဟီၣ်ခိၣ်ဖိအတၢ်ဒဲးဘးအဂီၢ်န့ၣ်လီၤ. ဒီးဧ့ၤဘြံၤခိၣ် 12 အဆၢဖိ 2 ဒီး 3, ဒီး 1 ပ့းတရူးခိၣ် 2 အဆၢဖိ 21 န့ၣ် အဟံးန့ၢ်ဝဲဒၣ်ပှၤကညီအက့ၢ်အဂီၤ အိၣ်မူတၢ်အိၣ်မူလၢအစီဆှံဒီးအတီအလိၤ ဒ်သိးဒီးကဟ့ၣ်ပှၤတၢ်အဒိအတဲာ် လၢပဝဲဒၣ်နၤယၤသ့ၣ်တဖၣ်ကကွၢ်ဃီၤဝဲဒၣ်န့ၣ်လီၤ. ခဲအံၤပကကွၢ်ဃီၤဝဲဒၣ်တၢ်ဂ့ၢ်မိၢ်ပှၢ်နီၣ်ဂံၢ်သၢ, အခိၣ်တီန့ၣ်မ့ၢ်ဝဲ တၢ်ထုးဖှိၣ်ဝဲအန့ဆၢၣ်ခံခါ, ကစၢ်ယ့ၣ်ၡူးခရံာ်အနီၢ်ခိန့ၣ် အိၣ်ဝဲဒီးအသူးသ့ၣ်ခံကလုာ်န့ၣ်လီၤ. ယွၤအသူးသ့ၣ်ဒီးပှၤကညီအသူးသ့ၣ်န့ၣ်လီၤ. အဝဲမ့ၢ်ယွၤတကတီၢ်ဃီ အမ့ၢ်ဝဲဒၣ်စ့ၢ်ကီးပှၤကညီန့ၣ်လီၤ. ဘၣ်ဆၣ် ဘၣ်ပလီၢ်ပသးလၢတၢ်လိၣ်ထီၣ်အသးတဖၣ်န့ၣ် မ့ၢ်ဝဲလၢယွၤအဖိခွါဟံးန့ၢ်ပှၤကညီအက့ၢ်အဂီၤဒီးအသူအသ့န့ၣ်လီၤ. တမ့ၢ်လၢပှၤကညီယ့ၣ်ၡူးန့ၣ် န့ၢ်ဘၣ်ဝဲယွၤအသူအသ့န့ၣ်ဘၣ်. တၢ်သူၣ်လီၤအသးန့ၣ် မ့ၢ်ဝဲယွၤဆူပှၤကညီ တမ့ၢ်လၢပှၤကညီဆူယွၤတခီဘၣ်. လၢတၢ်ဂ့ၢ်တခါအံၤအဖီခိၣ်န့ၣ် ပကကွၢ်ဃီၤဝဲဒၣ် တၢ်သၢခါနီၤ. တၢတခါန့ၣ် ခရံာ်မ့ၢ်ဝဲတၢ်ပာ်ဖှိၣ်အန့ဆၢၣ်ခံကလုာ်. ယွၤသၢဂၤတဂၤဃီအတၢ်နၢ်ပၢၢ်တဖၣ်န့ၣ် တအိၣ်ဘၣ်ဝဲလၢကစၢ်ခရံာ်အပူၤန့ၣ်ဘၣ်. လံာ်စီဆှံပာ်ဖျါဝဲယ့ၣ်ၡူးလၢအမ့ၢ်ဝဲပှၤထဲတဂၤဧိၤန့ၣ်လီၤ. တမ့ၢ်ပှၤခံဂၤန့ၣ်ဘၣ်. လံာ်စီဆှံအဆၢတဖၣ်အိၣ်ဝဲအါမံၤလၢအဘၣ်ဃးဝဲဒီးအအိၣ်ဒီးယွၤဒီးပှၤကညီအသူသ့ၣ်တဖၣ်န့ၣ်လီၤ. ဘၣ်ဆၣ် တဲဝဲဘၣ်ဃးဒီးပှၤထဲတဂၤဧိၤန့ၣ်လီၤ. စီၤပီလူးတဲဘၣ်ဝဲလၢယ့ၣ်ၡူးခရံာ်မ့ၢ်ဝဲယွၤအဖိခွါန့ၣ်လီၤ. ဖဲဖဲအံၤန့ၣ် ယွၤအသူသ့ၣ် လၢအအိၣ်ဖျဲၣ်ထီၣ်ဝဲလၢပိာ်မုၣ် အဝဲအံၤန့ၣ် ပှၤကညီအသူသ့ၣ် ပမ့ၢ်ကွၢ်ဃီၤဖဲကလၤတံ 4:4 န့ၣ် ဒ်န့ၣ်ဒီးယ့ၣ်ၡူးလၢအအိၣ်ဝဲဒီးယွၤအသူသ့ၣ်န့ၣ် မ့ၢ်ယွၤတဂၤလၢအိၣ်သတြဲၤဒီးကစၢ်ယွၤန့ၣ်လီၤ. ဖဲအံၤပကထံၣ်ဘၣ်တၢ်ကတိၤလၢအဂၤတဖျၢၣ် ယွၤအသူသ့ၣ် ဘၣ်ဆၣ်တပာ်အသးနီတမံၤဖဲအဟံးန့ၢ်ကုၢ်တဂၤအက့ၢ်အဂီၤ ဒီးကဲဝဲပှၤကညီတဂၤန့ၣ်လီၤ. ပမ့ၢ်ကွၢ်ဃီၤဖဲဖံလံးပံးခိၣ် 2:6 ဒီး 7 န့ၣ် ပကထံၣ်န့ၢ်ဘၣ်ဖဲဖဲန့ၣ်လီၤ. တၢ်ဂ့ၢ်ခံခါတခါ, တၢ်ကျဲၣ်ကျီဝဲ တၢ်အသူအသ့ၣ်အန့ဆၢၣ်ခံကလုာ်. တဘျီတဘျီလံာ်စီဆှံကွဲးတဲဘၣ်တၢ်အဂ့ၢ်လၢ ယွၤအဖိခွါဒ်အမ့ၢ်ဝဲအိၣ်ဒီးပှၤကညီအသူသ့ၣ်န့ၣ်လီၤ. ယွၤပှ့ၤန့ၢ်အတၢ်အိၣ်ဖှိၣ်လၢအသွံၣ်ဒၣ်ဝဲ, ပမ့ၢ်ကွၢ်ဃီၤဖဲမၤတၢ်ခိၣ် 20:28 န့ၣ် ပကထံၣ်ဘၣ်ဖဲဖဲန့ၣ်လီၤ. လၢအဆၢကတီၢ်အဂၤတဖၣ်န့ၣ် ပာ်ဖျါဝဲယွၤအဖိခွါလၢအအိၣ်ဝဲဒီးယွၤအသူသ့ၣ်န့ၣ်လီၤ. ပမ့ၢ်ကွၢ်ဃီၤဖဲယိၤဟၣ်ခိၣ်3:13 ဒီးယိၤဟၣ်ခိၣ်6:62 န့ၣ် ပကထံၣ်န့ၢ်ဘၣ်ဖဲဖဲန့ၣ်, ဖဲကစၢ်ခရံာ်ဟဲလီၤဝဲဆူဟီၣ်ခိၣ်န့ၣ် တၢ်ကတဲာ်ကတီၤန့ၢ်အီၤလၢနီၢ်ခိန့ၣ်လီၤ. ပကထံၣ်န့ၢ်ဖဲဧ့ၤဘြံၤခိၣ် 10:5, လၢအတူၢ်လိာ်ဝဲပှၤကညီအက့ၢ်အဂီၤအခါန့ၣ် အယွၤအသူသ့ၣ်န့ၣ် အအိၣ်ကးထီၣ်ဘၣ်ဝဲလၢပှၤကညီအကူၢ်အကးလၢအဖီခိၣ်န့ၣ်လီၤ. တၢ်မၤကဲထီၣ်ဝဲဒ်အံၤန့ၣ် တမ့ၢ်ဝဲလၢဆီလၢကွံာ်ဝဲပှၤကညီအသူသ့ၣ်ဆူယွၤအသူသ့ၣ်န့ၣ်ဘၣ်, ဒီးတမ့ၢ်စ့ၢ်ကီးဆီလဲဝဲယွၤအသူသ့ၣ်ဆူပှၤကညီအသူသ့ၣ်န့ၣ်ဘၣ်လီၤ. အဝဲတအိၣ်ဆီလဲအသးဆူ န့ဆၢၣ်အသူသ့ၣ်အဂၤတဖၣ်ဘၣ်, မ့ၢ်ဒၣ်ဝဲလၢတူၢ်လိာ်ပှၤကညီအက့ၢ်အဂီၤအသူသ့ၣ်ဆူအပူၤန့ၣ်လီၤ. ဒ်န့ၣ်ဒီးယွၤအသူသ့ၣ်ဒီးပှၤကညီအသူသ့ၣ်န့ၣ် စဲဘူးလီၤအသးန့ၣ်လီၤ. တၢ်ဂ့ၢ်သၢခါတခါန့ၣ် တၢ်လိၣ်ဘၣ်လၢအသူအသ့ၣ်အန့ဆၢၣ်ခံကလုာ်လၢကအိၣ်ဒီးတၢ်စၢဖှိၣ်အသး, တၢ်နၢ်ပၢၢ်ဘၣ်ကစၢ်ခရံာ်အသူအသ့ၣ်အန့ဆၢၣ်ခံကလုာ်လၢ တၢ်ဘၣ်ဃးလိာ်အသးန့ၣ် ကဟ့ၣ်ဘၣ်ပှၤတၢ်သ့ၣ်ညါလၢကစၢ်ခရံာ်အတၢ်ဖံးတၢ်မၤဒီး တၢ်အုၣ်က့ၤခီၣ်က့ၤအဂ့ၢ်လၢပဂီၢ်န့ၣ်လီၤ. ဖဲဖဲအံၤန့ၣ် ပအိၣ်ဒီးတၢ်ကတိၤသၢဖျၢၣ်, တၢတဖျၢၣ်အံၤန့ၣ် အဘၣ်ဃးဝဲဒၣ်ဒီး တၢ်မၤဘၣ်လီၢ်ဘၣ်စးက့ၤသး တၢ်တခါအံၤန့ၣ် အမ့ၢ်ဝဲဒၣ် ဒ်သိးဒီးယွၤဒီးပှၤကညီ ကက့ၤအိၣ်လိာ်သးဒီးတၢ်ရ့လိာ်သးလၢအဘၣ်ဂီၢ်အဂီၢ်န့ၣ် ပှၤမၤဃူမၤဖိးက့ၤအိၣ်ဝဲဒၣ်တဂၤ, အဝဲဒၣ်န့ၣ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်လီၤ. ဒ်သိးဒီးတၢ်ဘၣ်တ့ကစၢ်ဒီးတၢ်ဘၣ်တ့သ့ၣ်တဖၣ် ကသ့ဆဲးကျိးလိာ်သးအဂီၢ်န့ၣ် ပှၤလၢကမၤတၢ်တဂၤအံၤအီၤဒ်န့ၣ် မ့ၢ်ကဲထဲပှၤကညီန့ၣ် မၤဝဲတသ့စ့ၢ်ကီးဘၣ်. မ့ၢ်ကဲထဲယွၤန့ၣ်ဒီး ကဟံးန့ၢ်ဝဲဒၣ်ပှၤကညီ ကဟဲက့ၤထီၣ်ကဒါဆူယွၤအအိၣ်န့ၣ်ဒီး ကမၤဝဲဒၣ်ဒ်လဲၣ်ဃီလဲၣ်. ဖဲဖဲအံၤန့ၣ် ကစၢ်ယ့ၣ်ၡူးခရံာ်မၤဝဲဒၣ်တၢ်တခါအံၤလီၤ. အတၢ်မၤတခါအံၤန့ၣ် တမ့ၢ်လၢတၢ်မၤအညီဘၣ်. အဘၣ်ရၤလီၤဝဲဒၣ်အသွံၣ်န့ၣ်လီၤ. ပမ့ၢ်ကွၢ်ဃီၤဖဲ2ပ့းတရူးခိၣ် 1:4 န့ၣ်, ဒီးတၢ်ကတိၤခံဖျၢၣ်တဖျၢၣ်အံၤဒ်န့ၣ် ယွၤကၤထီၣ်ဝဲဒၣ်ပှၤကညီ အန့ဆၢၣ်မ့ၢ်နီၤ. ပမ့ၢ်ကွၢ်ဃီၤဖဲ ဖံလံးပံးခိၣ်2:6 တုၤလၢ 8 န့ၣ် ပကထံၣ်န့ၢ်အီၤဖဲဖဲန့ၣ်လီၤ. ပှၤကညီထံၣ်ဘၣ်ယွၤတသ့ဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢကစၢ်ယ့ၣ်ၡူးခရံာ်ဟံးန့ၢ်ဝဲဒၣ်ပှၤကညီအန့ဆၢၣ်အဃိန့ၣ်ဒီး ပှၤကညီထံၣ်ဘၣ်ယွၤသ့. တၢ်တခါအံၤန့ၣ် မ့ၢ်ဝဲဒၣ်ယွၤအတၢ်သုးကျဲၤလၢပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်လီၤ. မ့တမ့ၢ်ဘၣ်န့ၣ်ဒီး ပပလၢၢ်ဘၣ်ယွၤအသကဲးပဝးအတၢ်အဲၣ်တၢ်ကွံ ဒီးပထံၣ်ဘၣ်အီၤလၢပမဲာ် ခီဖျိကစၢ်ယ့ၣ်ၡူးခရံာ်တသ့ဘၣ်. တၢ်ကတိၤသၢဖျၢၣ်တဖျၢၣ်န့ၣ် အမ့ၢ်ဝဲဒၣ်တၢ်မၤနၢၤ ခီဖျိလၢကစၢ်ယ့ၣ်ၡူးခရံာ်ဒိးသန့ၤအသးလၢအပၢ်အအိၣ်အဃိန့ၣ်ဒီး အဝဲမၤနၢၤတၢ်. တကတီၢ်ဃီန့ၣ် ပထံၣ်ဘၣ်ဝဲဒၣ်အမၤတၢ်လီၤလးဒိၣ်ဒိၣ်မုၢ်မုၢ်န့ၣ်လီၤ. ပမ့ၢ်ကွၢ်ဃီၤဖဲယိၤဟၣ်ခိၣ်5:19 န့ၣ်, ခဲခဲအံၤ ပကကွၢ်ဃီၤဝဲဒၣ်တၢ်ဂ့ၢ်မိၢ်ပှၢ်လွံၢ်ခါတခါ လၢအမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အလီၢ်အလၤတဖၣ်. ပမ့ၢ်ကွၢ်ကစၢ်ယ့ၣ်ၡူးခရံာ်အံၤန့ၣ် အကဲဝဲဒၣ်ယွၤအဖိခွါ, ဒီးအဟဲလီၤဟံးဝဲဒၣ်ပှၤကညီအက့ၢ်အဂီၤန့ၣ်လီၤ. ပကကွၢ်ဆိဃီၤဝဲဒၣ် တၢ်ကတိၤလၢအတဲတၢ်ဂ့ၢ်ဘၣ်ဃးဒီးကစၢ်ယ့ၣ်ၡူးခရံာ်ဖဲအံၤ, တၢ်အလီၢ်အလၤတဖၣ်လၢအမ့ၢ်ဝဲဝံၤ ပှၤလုၢ်တၢ်ဒိၣ်, ဒီးစီၤပၤန့ၣ် ဂ့ၤဝဲဒီးလီၤတိၢ်လီၤဆီဝဲန့ၣ်လီၤ. ဒီးကဘၣ်အိၣ်ဝဲဒီးတၢ်ပာ်စီဆှံအမူးလၢတၢ်ဖှူကဆှီဒီးသိန့ၣ်လီၤ. ပမ့ၢ်ကွၢ်ဃီၤဖဲ1စီၤပၤ 19:16, 2မိၤၡ့ 30:30, ဒီး2ၡမူၤအ့လး 5:3 န့ၣ်, မ့ၣ်ၡံယၤလၢကဟဲဝဲပှၤလၢအဘၣ်ဖှူအီၤဒီးသိတဂၤန့ၣ် ဝံအတၢ်စံးပာ်အိၣ်ဝဲလၢအကတူၢ်လိာ်ဝဲအလီၢ်အလၤသၢခါလၢာ်န့ၣ်လီၤ. ကစၢ်ခရံာ်မၤဝဲအတၢ်မၤလၢအဘၣ်ဃးဒီးတၢ်ကျဲၤန့ၣ် တၢ်ဘၢၣ်စၢၤလၢယွၤဒီးပဝဲအဂီၢ်ခီဖျိဝဲအဝံ ပှၤလုၢ်တၢ်ဒိၣ် ဒီးစီၤပၤတဂၤအလီၢ်အလၤန့ၣ်လီၤ. ဖဲအံၤန့ၣ် ပထံၣ်ဘၣ်ဝဲဒၣ်လၢကစၢ်ယ့ၣ်ၡူးခရံာ်န့ၣ် အဟံးဝဲဒၣ်တၢ်ဖံးတၢ်မၤလၢအဘၣ်ဃးဝဲဒၣ်ဒီးဝံအတၢ်မၤ, ပှၤလုၢ်တၢ်အဒိၣ်အတၢ်မၤ, ဒီးစီၤပၤအတၢ်မၤန့ၣ်လီၤ. ဘၣ်ဃးဒီးတၢ်ကတိၤသၢဖျၢၣ်အံၤန့ၣ် ပကကွၢ်ဃီၤ, ပကကွၢ်ဒီးမၤလိအါထီၣ်နီၤ. ဒီးလၢတၢ်ဂ့ၢ်မိၢ်ပှၢ်လွံၢ်ခါတခါအဖီလာ်န့ၣ် ပကကွၢ်ဃီၤဝဲဒၣ် တၢ်ဂ့ၢ်သၢခါ, ကစၢ်ယ့ၣ်ၡူးခရံာ်လၢအမ့ၢ်ဝဲဒၣ်ဝံ, ဒီးကစၢ်ယ့ၣ်ၡူးခရံာ်လၢအမ့ၢ်ဝဲဒၣ်ပှၤလုၢ်တၢ်ဒိၣ်, ဒီးကစၢ်ယ့ၣ်ၡူးခရံာ်လၢအမ့ၢ်ဝဲဒၣ်စီၤပၤန့ၣ်လီၤ. တၢ, ကစၢ်ယ့ၣ်ၡူးခရံာ်လၢအမ့ၢ်ဝဲဝံတဂၤအသိး, ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲစံးဝဲဒၣ်ဒ်လဲၣ်ဃီလဲၣ်န့ၣ် ပမ့ၢ်ကွၢ်ဃီၤဖဲလူၤကၣ်အခိၣ် 13 အဆၢဖိ 31 န့ၣ်, ကစၢ်ခရံာ်စံးလီၤအသးလၢအမ့ၢ်ဝဲဝံတဂၤန့ၣ်လီၤ. တၢ်လၢဝံန့ၣ် အတဲဝဲဒၣ်ယွၤအဂ့ၢ်, တကတီၢ်ဃီန့ၣ် တၢ်လၢအတဲသ့ၣ်တဖၣ်န့ၣ် လဲၤထီၣ်ပှဲၤထီၣ်ဝဲဒၣ်, ဒီးတကတီၢ်ဃီန့ၣ် တဲစိပာ်စၢၤဝဲဒၣ်တၢ်လၢကဟဲသ့ၣ်တဖၣ်န့ၣ်လီၤ. ကစၢ်ယ့ၣ်ၡူးခရံာ်မၤတၢ်သ့ၣ်တဖၣ်အံၤဧါ, ပမ့ၢ်ကွၢ်ဃီၤလၢလံာ်စီဆှံအပူၤန့ၣ် ကစၢ်ယ့ၣ်ၡူးခရံာ်မၤတၢ်သ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. ဒီးပမ့ၢ်ကွၢ်ဃီၤဖဲမးသဲအခိၣ် 24 ဆၢဖိ 1 တုၤလၢ 51 န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်လၢတၢ်လၢကဟဲဖျါထီၣ်သးသ့ၣ်တဖၣ်န့ၣ်လီၤ. ဒီးတၢ်ကတိၤခံခါတခါအံၤန့ၣ် အမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ် ဒ်အမ့ၢ်ဝဲဒၣ်ပှၤလုၢ်တၢ်ဒိၣ်, ယွၤအတၢ်ဆိၣ်လီၤထူလီၤအိၣ်ဝဲလၢအမၤဂၢၢ်မၤကျၢၤဝဲမ့ၡံယၤ ဒ်အကမ့ၢ်ဝဲပှၤလုၢ်တၢ်ဒိၣ်တဂၤအသိးန့ၣ်လီၤ. ပမ့ၢ်ကွၢ်ဃီၤဖဲစံးထီၣ်ပတြၢၤအခိၣ် 110 ဆၢဖိ 4 န့ၣ်, ယွၤဆိၣ်လံတၢ်လံ, ဒီးတပီၢ်ယၢ်လီၤက့ၤဘၣ်အသးဘၣ်. နမ့ၢ်ပှၤလုၢ်တၢ်အဒိၣ်လီၤထူလီၤယိာ် ဒ်စီၤမၤလခံစဒဲးအလုၢ်အလၢ်အသိးန့ၣ်လီၤ. ဖဲအံၤန့ၣ် ကစၢ်ယ့ၣ်ၡူးခရံာ်န့ၣ် တမ့ၢ်လီၤစၢၤလီၤသွဲၣ်လၢစီၤဟၤရိၣ်န့ၣ်ဘၣ်. မ့မ့ၢ်တခီ အဟဲလီၤစၢၤလီၤသွဲၣ်ဒ်သိးဒီးစီၤမၤလခံစဒဲးအသိးန့ၣ်လီၤ. ပမ့ၢ်ကွၢ်ဃီၤဖဲဧ့ၤဘြံၤခိၣ် 5 အဆၢဖိ 6 ဒီး 10 န့ၣ် ပကထံၣ်န့ၢ်အီၤဖဲန့ၣ်လီၤ. အပှၤလုၢ်တၢ်ဒိၣ်အတၢ်ဖံးတၢ်မၤန့ၣ် မ့ၢ်ဝဲတၢ်ကျဲၤန့ၣ် တၢ်ဘၢၣ်စၢၤဒီး အိၣ်ဝဲခံမံၤခံပတီၢ်န့ၣ်လီၤ. ဟီၣ်ခိၣ်အပတီၢ်ဒီး မူခိၣ်အပတီၢ်န့ၣ်လီၤ. ဘၣ်ဃးဒီး ကစၢ်ယ့ၣ်ၡူးခရံာ်အမ့ၢ်ဝဲဒၣ်ပှၤလုၢ်တၢ်အဒိၣ်န့ၣ်န့ၣ် ပကကွၢ်ဃီၤဝဲဒၣ် တၢ်လီၢ်အိၣ်ခံခါမ့ၢ်နီၤ. တၢတခါန့ၣ် အတၢ်ဖံးတၢ်မၤလၢဟီၣ်ခိၣ်ချၢ, ခံခါတခါန့ၣ် အတၢ်ဖံးတၢ်မၤလၢမူခိၣ်. ပမ့ၢ်ကွၢ်လၢ တၢ်လုၢ်တၢ်ပာ်တၢ်ဖံးတၢ်မၤလၢဟီၣ်ခိၣ်တခါအံၤန့ၣ် ပထံၣ်ဘၣ်ဝဲဒၣ်လၢ အဝဲန့ၣ်သိဖိဘၣ်သံ ဒီးပှၤလုၢ်တၢ်ဒိၣ် ဃ့တၢ်လၢ ပှၤတၢ်ဒဲးဘးဖိအဂီၢ်, ဒီးတၢ်တခါအံၤန့ၣ် ကစၢ်ယ့ၣ်ၡူးခရံာ်မၤဝဲဒၣ်ခံခါလဲၣ်လီၤ. ပဆိကမိၣ်အီၤဒီးကစၢ်ယ့ၣ်ၡူးခရံာ် အမ့ၢ်ဝဲဒၣ်သိဖိလီၤ. ဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်န့ၣ် တကတီၢ်ဃီန့ၣ် အမ့ၢ်ဝဲဒၣ်ပှၤလုၢ်တၢ်ဒိၣ်လီၤ. ပမ့ၢ်ကွၢ်ဃီၤဖဲဧ့ၤဘြံၤခိၣ် 5 အဆၢဖိ 1 အဆၢဖိ 4 အဆၢဖိ 10 န့ၣ် ကစၢ်ယ့ၣ်ၡူးခရံာ်န့ၣ် အမ့ၢ်ဝဲဒၣ်တၢ်ဟ့ၣ်လီၤဂာ်ဒ်သိး ဒီးသိဖိတဒု ဘၣ်သံလၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်လီၤ. ဒီးတကတီၢ်ဃီန့ၣ် အမ့ၢ်ဝဲဒၣ်ပှၤတဂၤလၢ အဃ့သကွံၢ်ကညးတၢ်လၢအပၢ်ကစၢ်အိၣ်ဒ်ပှၤလုၢ်တၢ်ဒိၣ်တဂၤအသိးန့ၣ်လီၤ. ပမ့ၢ်ကွၢ်ဃီၤတၢ်လုၢ်တၢ်ပာ်လၢအမ့ၢ်ဝဲဒၣ်သိဖိတဒုန့ၣ် အကဒိလီၤဝဲဒၣ်ကစၢ်ယ့ၣ်ၡူးခရံာ်အတၢ်စီဆှံန့ၣ် အတၢ်ဂ့ၤတၢ်ဝါန့ၣ် လၢပှဲၤဧါ တလၢပှဲၤဘၣ်. အခီပညီန့ၣ် သိဖိအသွံၣ်န့ၣ် ပျၢ်ပတၢ်ကမၣ်တသ့ဘၣ်. တၢ်လၢအပျၢ်ပတၢ်ကမၣ်သ့န့ၣ် အမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်လီၤ. တကတီၢ်ဃီန့ၣ် ပမ့ၢ်က့ၤကွၢ်ကဒါက့ၤလၢပှၤလုၢ်တၢ်ဒိၣ်, ပှၤတဂၤလၢအဃ့န့ၢ်တၢ်လၢပဂီၢ်ဒ်သိးဒီးပတၢ်ကမၣ်ကပျၢ်အဂီၢ်န့ၣ် ပှၤကညီမၤသ့ဧါ, မၤဝဲတသ့ဘၣ်. တၢ်မၤတခါအံၤမတၤတဂၤမၤသ့လဲၣ်, ထဲကစၢ်ယ့ၣ်ၡူးခရံာ်လီၤ. လၢတၢ်န့ၣ်အဃိန့ၣ် သိဖိမ့ၢ်ဂ့ၤ ပှၤလုၢ်တၢ်ဒိၣ်မ့ၢ်ဂ့ၤန့ၣ် ဘၣ်တၢ်ဒိလီၤအီၤလၢကစၢ်ယ့ၣ်ၡူးခရံာ်န့ၣ်လီၤ. ကဲ ပကကွၢ်ကဒီးလၢတၢ်ကတိၤလၢအဂၤတဖျၢၣ်အံၤန့ၣ် ကစၢ်ယ့ၣ်ၡူးခရံာ် မ့ၢ်ဝဲဒၣ်ပှၤလုၢ်တၢ်ဒိၣ်လၢမူခိၣ်တဂၤ. ပမ့ၢ်ကွၢ်ဃီၤဖဲဝံစကၤရံယၤအခိၣ် 6 ဆၢဖိ 13 န့ၣ် မ့ၡံယၤတဂၤအံၤန့ၣ် အမ့ၢ်ဝဲဒၣ်ပှၤလုၢ်တၢ်အဒိၣ် လၢယွၤအလီၢ်ပစိာ်အမဲာ်ညါန့ၣ်လီၤ. ပမ့ၢ်ကွၢ်ဃီၤဖဲဧ့ၤဘြံၤခိၣ် 7 ဆၢဖိ 25 န့ၣ် ကစၢ်ယ့ၣ်ၡူးခရံာ်ဃ့သကွံၢ်ကညးတၢ်လၢပဂီၢ်န့ၣ်လီၤ. ခဲခဲအံၤ ကစၢ်ယ့ၣ်ၡူးခရံာ်န့ၣ် မၤတၢ်လၢယွၤအလီၢ်ပစိာ်အမဲာ်ညါ, ဃ့သကွံၢ်ကညးတၢ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်လီၤ. လၢတၢ်န့ၣ်အဃိန့ၣ် ကစၢ်ယ့ၣ်ၡူးခရံာ်န့ၣ် အကဲဝဲဒၣ်ပှၤလုၢ်တၢ်ဒိၣ်လၢဟီၣ်ခိၣ် ဒီးကဲဝဲဒၣ်ပှၤလုၢ်တၢ်ဒိၣ်လၢမူခိၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်သၢခါတခါအံၤန့ၣ် ကစၢ်ခရံာ်ဒ်အမ့ၢ်ဝဲစီၤပၤတဂၤအသိး, ပမ့ၢ်ကွၢ်ဃီၤဖဲစံးထီၣ်ပတြၢၤခိၣ် 103 အဆၢဖိ 19 န့ၣ် ယွၤပာ်လီၤအလီၢ်ပစိာ်လၢမူခိၣ် ဒီးအဘီအမုၢ်န့ၣ် ပၢတၢ်ခဲလၢာ်လီၤ. ဖဲအံၤန့ၣ် ပကကွၢ်ဃီၤတၢ်ကတိၤခံခါစ့ၢ်, ကစၢ်ယ့ၣ်ၡူးခရံာ်အဘီအမုၢ်လၢအဘၣ်ဃးဒီးတၢ်သးကညီၤအဘီအမုၢ်, ခံခါတခါန့ၣ် တၢ်လၤကပီၤအဘီအမုၢ်. ကစၢ်ခရံာ်လၢအမ့ၢ်ဝဲယွၤ ပှၤကညီတဂၤန့ၣ် ကတူၢ်လိာ်ဝဲပှၤသ့ၣ်တဖၣ်လၢအတူၢ်လိာ်အီၤ ဒ်အမ့ၢ်ဝဲကစၢ်တဂၤဒီး ပှၤအုၣ်က့ၤခီၣ်က့ၤတဂၤန့ၣ်လီၤ. လံာ်စီဆှံစံးဝဲ, ယွၤဧၢ, နလီၢ်ပစိာ်န့ၣ် အိၣ်ဝဲအစိၤစိၤအဃၣ်ဃၣ်, တၢ်တီတၢ်လိၤအနီၣ်ထိးန့ၣ် မ့ၢ်နဘီနမုၢ်အနီၣ်ထိးလီၤ. စံးထီၣ်ပတြၢၤခိၣ် 45 ဆၢဖိ 6. ဒီးလၢ ကစၢ်ယ့ၣ်ၡူးခရံာ် ဒ်အမ့ၢ်ဝဲဒၣ်စီၤပၤတဂၤအသိးန့ၣ် အဘီအမုၢ်အိၣ်ခံခါတမ့ၢ်ဧါနီၤ. တၢ, တၢ်ဘျုးတၢ်ဖှိၣ်တၢ်သးကညီၤအဘီအမုၢ်. တၢ်တခါအံၤန့ၣ် အမ့ၢ်ဝဲဒၣ် ဖဲပှၤကညီအခီၣ်ထံးတဂၤမၤဘၣ်ဝဲတၢ်ဒဲးဘးန့ၣ် တၢ်သးကညီၤအဘီအမုၢ်န့ၣ် တၢ်သူၣ်ထီၣ်ဘၣ်ဝဲတဘျီဃီန့ၣ်လီၤ. အိၣ်ကဲထီၣ်ဝဲလၢကစၢ်ယွၤအတၢ်အၢၣ်လီၤအီလီၤန့ၣ်လီၤ. ခီဖျိဝဲတၢ်စူၢ်တၢ်နာ်န့ၣ် ပှၤကဲဘၣ်ဝဲဘီမုၢ်ဖိသ့ဝဲဒၣ်န့ၣ်လီၤ. စးထီၣ်လၢပှၤကညီမၤတၢ်ဒဲးဘးန့ၣ် ယွၤသူၣ်ထီၣ်ဝဲဒၣ်ဘီမုၢ်တခါအံၤ. ပအိၣ်ဝဲဒၣ်လၢတၢ်သးကညီၤအဘီအမုၢ်ပူၤလီၤ. ပမ့ၢ်တအိၣ်လၢတၢ်သးကညီၤအဘီအမုၢ်အပူၤဘၣ်န့ၣ်ဒီး ခီဖျိလၢနီၢ်အ့ရံးစီၤအၤဒၣ်မၤတၢ်ဒဲးဘးအဃိန့ၣ်ဒီး အဝဲသ့ၣ်ကသံဝဲဒၣ် ဒီးပဝဲဒၣ်နၤယၤသ့ၣ်တဖၣ် တမ့ၢ်လၢပကအိၣ်လၢဟီၣ်ခိၣ်တဖျၢၣ်အံၤအပူၤန့ၣ်ဘၣ်. ပမ့ၢ်ကွၢ်ဖဲဧ့ၤဘြံၤခိၣ် 9 အဆၢဖိ 15 တုၤလၢ 18 န့ၣ် တၢ်လၢထီၣ်ပှဲၤထီၣ်လံ. ဖဲဖဲအံၤန့ၣ် ကစၢ်ယ့ၣ်ၡူးခရံာ်တူၢ်သံသးလၢ ပဝဲဒၣ်နၤယၤသ့ၣ်တဖၣ်အဂီၢ် ဒီးမၤလၢထီၣ်ပှဲၤထီၣ်ဝဲဒၣ်တၢ်သးကညီၤအဘီအမုၢ်န့ၣ်လီၤ. အဝဲဆှၢဃီၤပဝဲဒၣ်နၤယၤသ့ၣ်တဖၣ်ဆူ ဘီမုၢ်လၢအဂၤတဘ့ၣ်န့ၣ်လီၤ. ဘီမုၢ်လၢအဂၤတဘ့ၣ်အံၤန့ၣ် အမ့ၢ်ဝဲဒၣ်တၢ်ကဟုကညီၢ်အဘီမုၢ်. တၢ်ကဟုကညီၢ်အဘီမုၢ်န့ၣ် တၢ်ဟ့ၣ်လီၤဝဲအဒိလၢ ကစၢၢ်တၢ်လဲလိာ်အက့ၢ်အဂီၤန့ၣ်လီၤ. ပမ့ၢ်ကွၢ်လၢကလီၤဝါတၢ်ကတိၤအမ့ၢ်ဝဲဒၣ် Mount of Transfiguration. တချုးလၢကစၢ်ယ့ၣ်ၡူးခရံာ်ထီၣ်လၢထူၣ်စုညါအလိၤဘၣ်အခါန့ၣ်န့ၣ် စီၤမိၤၡ့ဒီးဝံအ့လံယၤဟဲဟးအိၣ်သကိးအီၤ, ဒီးဖဲဖဲအံၤန့ၣ် ကစၢ်ယ့ၣ်ၡူးခရံာ်အမဲာ်န့ၣ် ကပီၤဒ်သိးဒီးမုၢ်လီၤ. ပမ့ၢ်ကွၢ်ဃီၤဖဲမးသဲအခိၣ် 17 အဆၢဖိ 2 န့ၣ် အမဲာ်ကဲၤကပီၤဒ်မုၢ်အသိး, ဒီးအကူတၢ်သိၣ်တၢ်ဝါဝဲဒ်တၢ်ကပီၤန့ၣ်လီၤ. စီၤမိၤၡ့ အဝဲဒိလီၤဝဲဒၣ်အသးလၢအမ့ၢ်ဝဲဒၣ်ပှၤသံလၢအစူၢ်က့ၤနာ်က့ၤယွၤ, ဂဲၤဆၢထၢၣ်သမူထီၣ်က့ၤ, မ့မ့ၢ်လၢဝံအ့လံယၤအံၤန့ၣ် အဒိလီၤဝဲဒၣ်အသးလၢ ပှၤတီပှၤလိၤလၢအမူဝဲဒီး က့ၤထီၣ်ဆူမူခိၣ်န့ၣ်လီၤ. ပှၤခံဂၤအံၤန့ၣ် ဟဲအိၣ်သကိးဝဲဒၣ်ကစၢ်ယ့ၣ်ၡူးခရံာ်ဒီးပာ်ဖျါထီၣ်ဝဲဒၣ်တၢ်ကဟုကညီၢ်အဘီမုၢ်န့ၣ်လီၤ. ပကကွၢ်ဃီၤ တၢ်ကွဲးသးသ့ၣ်တဖၣ်ဖဲဖဲအံၤ, တၢ်ကဟုကညီၢ်အဘီမုၢ်န့ၣ် တၢ်ကသူၣ်ထီၣ်ဝဲလၢဟီၣ်ခိၣ်ချၢဖဲနံၣ် 1000 ပှဲၤထီၣ်ဝဲန့ၣ်လီၤ. ဖဲကစၢ်ယ့ၣ်ၡူးခရံာ်ဟဲလီၤခံဘျီတဘျီအခါန့ၣ် ပှၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် သံမ့ၢ်ဂ့ၤ မူမ့ၢ်ဂ့ၤ ကသဂၢၢ်ဝဲဒၣ်ကစၢ်ယ့ၣ်ၡူးခရံာ်လၢမုၢ်ကပီၤလိဖီခိၣ် ဒီးကက့ၤပၢတၢ်ဒီးကစၢ်ယ့ၣ်ၡူးခရံာ်အနံၣ် 1000 န့ၣ်လီၤ. ပမ့ၢ်ကွၢ်ဃီၤဖဲလီၣ်ဖျါခိၣ် 20 ဒီးလီၣ်ဖျါခိၣ် 21 န့ၣ် ပကထံၣ်န့ၢ်အီၤဖဲဖဲန့ၣ်လီၤ. ပမ့ၢ်တူၢ်လိာ်ယ့ၣ်ၡူးခရံာ်ဒ်အမ့ၢ်ဝဲပှၤအုၣ်က့ၤခီၣ်က့ၤတၢ်တဂၤအသိးန့ၣ် ပကဲထီၣ်ဘၣ်ဝဲဘီမုၢ်ဖိလၢတၢ်သးကညီၤအဘီမုၢ်လၢတနံၤအံၤဒီး လၢကစၢ်ခရံာ်ဟဲလီၤဝဲခံစုတစုန့ၣ် ပကကဲထီၣ်ဘၣ်ဝဲဘီမုၢ်ဖိလၢတၢ်ကဟုကညီၢ်အဘီမုၢ်အပူၤန့ၣ်လီၤ. မုၢ်မဆါတနံၤညါအံၤ ပမ့ၢ်တူၢ်လိာ်ကစၢ်ယ့ၣ်ၡူးခရံာ်န့ၣ် အခီပညီန့ၣ် ပအိၣ်ဒၣ် ပအိၣ်လၢတၢ်သးကညီၤအဘီမုၢ်အဖီလာ်လီၤ. ခီဖျိလၢပတူၢ်လိာ်ကစၢ်ယ့ၣ်ၡူးခရံာ်အဃိန့ၣ်ဒီး မုၢ်တနံၤန့ၣ် ပကအိၣ်ဘၣ်ဝဲဒၣ်လၢတၢ်ကဟုကညီၢ်အဘီမုၢ်စ့ၢ်ကီးန့ၣ်လီၤ. ပမ့ၢ်တူၢ်လိာ်ကစၢ်ယ့ၣ်ၡူးခရံာ်န့ၣ် ပတၢ်အိၣ်မူလၢဟီၣ်ခိၣ်တဖျၢၣ်အံၤအပူၤန့ၣ် ကပှဲၤဝဲဒၣ်ဒီးတၢ်မုၢ်လၢ်, ကပှဲၤဝဲဒၣ်ဒီးတၢ်ဆိၣ်ဂ့ၤဆိၣ်ဝါန့ၣ်လီၤ. ပမ့ၢ်ကွၢ်ဃီၤဖဲကလၤတံခိၣ် 5 အဆၢဖိ 22 ဒီး 23 န့ၣ်, သးသမူအံၤန့ၣ် မ့ၢ်ဝဲအိၣ်ဒီးတၢ်မုၢ်လၢ်ဒီးတၢ်မၤဖျါထီၣ်တၢ်အဲၣ်လၢအမ့ၢ်အတီ, တၢ်သးဖှံ, တၢ်မုာ်တၢ်ခုၣ်, တၢ်ဝံသးစူၤ, တၢ်အဲၣ်တၢ်ကွံ, တၢ်ဂ့ၤတၢ်ဝါ, တၢ်တီတၢ်လိၤ, သူၣ်ဂ့ၤသးဝါဒီးတၢ်ပၢၤသူၣ်ပၢၤသးန့ၣ်လီၤ. အခီပညီန့ၣ် ပမ့ၢ်တူၢ်လိာ်ကစၢ်ယ့ၣ်ၡူးခရံာ်လၢပတၢ်အိၣ်မူအပူၤန့ၣ် ပကအိၣ်ဒီး နီၢ်သးအသူအသၣ်လၢအဂ့ၤသ့ၣ်တဖၣ်န့ၣ်လီၤ. ပတၢ်မၤလိတနံၤညါအံၤဒီးကတၢၢ်ဝဲဒၣ်ဖဲဖဲန့ၣ်လီၤ. ယမုၢ်လၢ်လၢသုကသ့ၣ်ညါအါထီၣ်ဘၣ်ကစၢ်ယ့ၣ်ၡူးခရံာ်အဂ့ၢ်, တနီၤနီၤဒီးကသ့ၣ်ညါအါဒိၣ်န့ၢ်အအံၤန့ၣ်လီၤ. ဒီးယဆၢဒီးမုၢ်လၢ်လၢပကအဲၣ်ကစၢ်ယ့ၣ်ၡူးခရံာ် ဒီးအးလီၤပသူၣ်ပသးလၢအစုပူၤန့ၣ်လီၤ. ဖဲဖဲအံၤန့ၣ် ပထံၣ်ဘၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ်အမ့ၢ်ဝဲဒၣ်ယွၤတကတီၢ်ဃီ, အမ့ၢ်ဝဲဒၣ်ပှၤကညီလီၤ. ဒ်သိးဒီးကသ့တဲတၢ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်လီၤ. လၢတၢ်န့ၣ်အဃိန့ၣ် ပမ့ၢ်က့ၤကွၢ်ကဒါကစၢ်ယ့ၣ်ၡူးခရံာ်အပူသ့ၣ်တဖၣ်အဂ့ၢ်အကျိၤသ့ၣ်တဖၣ်အံၤန့ၣ် အကဲဝဲဒၣ်တၢ်လီၤလိၣ်လီၤလး အဒိၣ်ကတၢၢ်လၢဟီၣ်ခိၣ်ချၢတဖျၢၣ်အံၤအပူၤန့ၣ်လီၤ. တၢ်အိၣ်ဖျဲၣ်ထီၣ်လၢဟီၣ်ခိၣ်ချၢအံၤန့ၣ် မ့ၢ်ဝဲဒၣ်တၢ်ခူသူၣ်ဒီး ပနၢ်ပၢၢ်ဝဲတသ့ခဲလၢာ်ဘၣ်န့ၣ်လီၤ. တခါအံၤဒ်န့ၣ် ပသ့ၣ်ညါ ပမ့ၢ်တူၢ်လိာ်အီၤန့ၣ် ပကဒိးန့ၢ်ဘၣ်တၢ်ခဲလၢာ်န့ၣ်လီၤ. တၢ်လၢပလိၣ်ဘၣ်ဝဲအဒိၣ်ကတၢၢ်န့ၣ် မ့ၢ်ဝဲဒၣ်တၢ်မူထူယိာ် ပအိၣ်မူခဲခဲအံၤ ဘၣ်သ့ၣ်သ့ၣ် ပကပှၢ်ထီၣ်ဒီးပကသံလီၤ. ဘၣ်ဆၣ်သနာ်က့ ပမ့ၢ်နာ်ကစၢ်ယ့ၣ်ၡူးခရံာ်န့ၣ်ဒီး မုၢ်တနံၤန့ၣ် ပကဒိးန့ၢ်ဘၣ်ဝဲတၢ်မူထူယိာ် လၢအမ့ၢ်ဝဲဒၣ်ပကအိၣ်မူဝဲဒၣ်လီၤထူလီၤယိာ် ပှဲၤဝဲဒၣ်ဒီးတၢ်ဂ့ၤတၢ်ဝါ, ပှဲၤဝဲဒၣ်ဒီးယွၤအလၤကပီၤန့ၣ်လီၤ. ခဲကတဘျီန့ၣ် ကတဲသကိးတၢ်ဂ့ၢ်ဘၣ်ဃးဒီး သးစီဆှံကစၢ်, တၢ်ဘျုး မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်.